အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤဟီဒုဒီး လၢအမ့ၢ်ဝဲဒၣ်လါ July 24 သီ 2024 ဟါလီၤခီ ပကဟဲတဲနီၣ်သးတၢ်ကစီၣ်ပာ်ဖှိၣ်လၢယတဲညီနုၢ်အီၤသ့ၣ်တဖၣ်တၢ်ပိာ်ထွဲ update သးလၢပတဲညီနုၢ်အီၤ ပ share န့ၢ်လိာ်သးသ့ၣ်တဖၣ်န့ၣ်လီၤ. တဟါညါယတတဲအါထီၣ်ထီၣ်ဘၣ်, ယတတဲလၢ 40 50 ဘၣ်, ယကတဲဖုၣ်လီၤတၢ်ကစီၣ်အိၣ်ဖုၣ်စ့ၢ်ကီးမ့ၢ်နီၤ, အိၣ်ဘျုးထံၣ်ညါနာ်က့ ယကတဲအီၤလၢအဂ့ၤတၢၢ် ယမၤန့ၢ်တၢ်ကစီၣ် original အ link သ့ၣ်တဖၣ်န့ၣ်နီၤ ယပာ်လီၤဖဲ YouTube တၢ်အိၣ်မူတဘိအံၤဖီလာ်န့ၣ် သုမ့ၢ်အဲၣ်ဒိးလဲၤကွၢ်လဲၤကွၢ်လၢကစၢ်သ့မ့ၢ်နီၤ, ပှၤတနီၤနီၤတဲဝဲလၢယတဲနၤစိၤတၢ်အဃိန့ၣ် လဲၤကွၢ်က့ၤအီၤလၢကစၢ်ဖဲန့ၣ် မ့ၢ်ကွၢ်ဒီးကဘၣ်ဖးယံာ်ညါနီၤ, နကလဲၤထၢဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖးရးစ့ၢ်ကီး, ဒီးဖဲဖဲအံၤန့ၣ် ဟီဒုဒီး ပကတဲန့ၢ်လိာ်သးအဆိကတၢၢ်ကဘၣ်ဃးဝဲဒၣ်လၢအမဲရကၤ ထံရူၢ်ကီၢ်သဲးတၢ်ဃုထၢမနုၤမတၤသ့ၣ်တဖၣ်န့ၣ်လီၤနီၤ, အဆိကတၢၢ် ဘျီန့ၣ်ယကတဲဝဲဒၣ် Ukraine Russia ဘျီန့ၣ်ယကတဲဝဲဒၣ်အံၣ်စရ့လး ဒီး Houthis ဒီး Gaza တၢ်ဒုးသ့ၣ်တဖၣ်န့ၣ်လီၤ. ဖဲအံၤပကဒုးနဲၣ်လိာ်သးအဆိကတၢၢ် ယကတဲဝဲဒၣ် ဘၣ်မနုၤဃိလဲၣ် အဝဲခဲခဲဟီဒုဒီး တၢ်ကစီၣ်ဒီးအအိၣ်ဝဲဒၣ်အမဲရကၤတၢ်ကစီၣ်ခဲလၢပကနၣ်အီၤဒီး ပှၤအါဂၤနီၤ ခိးကွၢ်လၢ်ဝဲကနၣ်တၢ်ပိာ်ထွဲလၢအမဲရကၤဘူးထီၣ်တၢ်ဃုထၢသ့ၣ်တဖၣ်ဒီး ခဲခဲဒီး Kamala Harris နီၤ ပၢၢ်ထီၣ်ဒီး ဟဲဝဲဒၣ်ဆူၣ်မးဖီခိၣ်ခဲခဲအံၤဒီး ပကွၢ်ဝဲဒၣ်တၢ်ပြၢလိာ်သးဒီး Donald Trump ခံဂၤန့ၣ် တၢ်ကစီၣ်န့ၣ်မ့ၢ်နီၤ, ဒီးတနံၤညါန့ၣ် မ့ၢ်ဝဲဒၣ် Harris လုၢ်လဲၤလီၤဝဲဒၣ် campaign စည်းရုံးရေးအဆိကတၢၢ်တနံၤနီၤ, အဝဲလဲၤန့ၣ်လဲၤတၢ်ဖးသံဖးဘၣ်, အလဲၤဝဲဒၣ်တၢ်လီၢ်လၢ Milwaukee Wisconsin လၢအကဲဝဲဒၣ် မဟါကအုအပူၤကွံာ်ဖဲ Trump Republican အဖွဲ့တရၢန့ၣ် အိၣ်ဖှိၣ်အိၣ်တံၤထၢထီၣ်ဝဲဒၣ်ကီၢ်ခိၣ်ခံ မၤတၢ်အိၣ်ဖှိၣ်ဖးဒိၣ်သီသီလွံၢ်သီ ဖဲန့ၣ်မ့ၢ်နီၤ, ဒီးတၢ်လီၢ်ဖဲနီၤဒီးကဲဝဲဒၣ် Republican ဟီၣ်ကဝီၤ, ဘၣ်ဆၣ်သနာ်က့န့ၣ် အဝဲ Harris န့ၣ်လဲၤလီၤဆွဲဝဲဒၣ်မဲတနံၤညါအံၤ, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢပှၤအါဂၤတူၢ်လိာ်အီၤဝဲခးအီၤ ထံၣ်ဆးလီၤမ့ၢ်နီၤ, ဒီးဘၣ်မနုၤဃိလဲၣ်လၢအကျိၤအကျဲန့ၣ် အဖဲ ဒီးအဘြ့းသးအိၣ်ဒၣ်ဝဲက့ၤ, ဒီးဖဲဖဲကနၣ်အဝဲတဲဒၣ်ကတိၤဖဲလၢဘၣ်ဃးလၢ ကတိၤလီၤတၢ်လၢကမျၢၢ်အမဲာ်ညါမ့ၢ်နီၤ, ဖဲဖဲအံၤကဒုးနဲၣ်တစဲးဖိ. ဘၣ်မနုၤဃိလဲၣ် ယမ့ၢ်တတဲဘၣ်ဒီး ပှၤတဲဝဲလၢ န Harris န့ၣ် ကဲကဲန့ၣ် နဟးတဲနၤစိၤတၢ်ဒီး အဝဲအကစၢ်တဲဝဲကနၣ်အီၤနီၤ, ဖဲအံၤ အိၣ်ဘျီ ချံဝ့ၢ်ချံဝီၤ. Before I was elected vice president, before I was elected United States senator, I was elected attorney general of the state of California, and I was a courtroom prosecutor. Before I was elected vice president, before I was elected United States senator, I was elected attorney general of the state of California, and I was a courtroom prosecutor before then. တဲဝဲဒၣ်တချုးလၢသးကဲထီၣ်ဝဲဒၣ် vice president ကီၢ်ခိၣ်ခံဂၤတဂၤလၢအမဲရကၤဒံးဘၣ်န့ၣ်နီၤ, အဝဲတၢ်ဖံးတၢ်မၤဒ်သိးပတဲလၢမဟါကအုဝံၤလံနီၤ, အဝဲန့ၣ်အကဲဝဲဒၣ် prosecutor နီၤ, အကဲဝဲဒၣ် attorney နီၤ, မၤတၢ်လၢတၢ်သိၣ်တၢ်သီ, အဝဲအိၣ်ဝဲဒၣ်လၢ မၤတၢ်လၢ court မ့ၢ်နီၤ, တၢ်စံၣ်ညီၣ်အီၤသ့ၣ်တဖၣ်န့ၣ်အပူၤန့ၣ်, အဃိန့ၣ်ဒီး အဝဲမၤတၢ်ဖဲဖဲန့ၣ်တဘျုးနံၣ်ညါမ့ၢ်နီၤ, အဝဲတဲဝဲဒၣ်ကဲဝဲဒၣ် general attorney နီၤ, ဝဲဒၣ် prosecutor သ့ၣ်တဖၣ်န့ၣ်မ့ၢ်နီၤ, အဃိန့ၣ် အဝဲသ့ၣ်ညါဝဲဒၣ် နၢ်ပၢၢ်ဝဲဒၣ် အမၤဝဲဒၣ်ဖးယံာ်ညါ နံၣ် 40 ညါဒ်သိးပတဲန့ၣ်မ့ၢ်နီၤ. And in those roles, I took on perpetrators of all kinds. ဖဲလၢသးမၤတၢ်ဆၢကတီၢ်န့ၣ် တဲဝဲဒၣ် မူဒါအါမးမ့ၢ်နီၤ, role အိၣ်အါမးလၢအဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး case တၢ်ကမူးတၢ်ကမၣ် တၢ်နမၤတၢ်လၢတၢ်သိၣ်တၢ်သီဒီး နကထံၣ်ဘၣ်ဝဲဒၣ်ပှၤလၢအမၤကမၣ်တၢ်သ့ၣ်တဖၣ်န့ၣ်မ့ၢ်ညါ case ဒီးကဟဲဝဲဒၣ်အမျိုးမျိုးအဃိန့ၣ် အဝဲလဲၤခီဖျိဘၣ်ဝဲဒၣ်ပှၤမၤကမၣ်တၢ်ဖိ role သ့ၣ်တဖၣ်န့ၣ်အိၣ်အါမးမ့ၢ်နီၤ. Predators who abused women, fraudsters who ripped off consumers, cheaters who broke the rules for their own gain. So hear me when I say, I know Donald Trump's type. A country အဃိန့ၣ်မ့ၢ်နီၤ ဒ်သိးအတဲဝဲန့ၣ်နီၤ, လၢအဝဲ role ပူၤ အတၢ်ဖံးတၢ်မၤပူၤဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ပှၤအမျိုးမျိုး, ပှၤလဲၣ် ပှၤ abuse နီၤ, ပှၤမၤအၢမၤသီပှၤပိာ်မုၣ်ဧါ, မၤတရီပိာ်မုၣ်ဧါ, ပှၤလံၣ်အီၣ်တၢ်နီၤ, ပှၤအဲၣ်ဘၢမါအဲၣ်ဘၢဝၤနီၤ, ပှၤအီၣ်ကဘျံးအီၣ်ကဘျၣ်, ပှၤလၢအမၤကမၣ်တၢ်သ့ၣ်တဖၣ်န့ၣ်မ့ၢ်နီၤ case အမျိုးမျိုးန့ၣ် အဃိဒံးဘၣ်ဝဲဒၣ်အါမး, လၢတၢ်ဂ့ၢ်စဲန့ၣ်အဃိန့ၣ် သးသ့ၣ်ညါဝဲဒၣ် Joe Biden အသး, sorry, သးသ့ၣ်ညါဝဲဒၣ် Donald Trump အသးန့ၣ်လီၤ. တဲဝဲဒၣ်ကမ့ၢ်နီၤ အသ့ၣ်ညါ Donald Trump ကဲပှၤကညီကျဲ သးသ့ၣ်ညါန့ၣ်လီၤ. တဲဝဲဒၣ်ကကန့ၣ် And to your point, do we want to live in a country of freedom, compassion, and rule of law, or a country of chaos, fear, and hate? But Donald Trump wants to take our country backward. Okay နီၤ, ဖဲဖဲအံၤ ကတၢၢ်ဝဲဒၣ်လံ ဘျီယကဆဲးလဲၤတဲက့ၤတၢ်လၢတၢ်မနုၤ အဃိသတးန့ၣ်ဒီးလၢပကီၢ်အံၤန့ၣ် တဲဝဲဒၣ်မ့ၢ်ပဲာ်လီၢ်ကီဝဲဒၣ် ပထံပကီၢ်န့ၣ်လၢအအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်မုာ်တၢ်ခုၣ်ဧါ, မ့တမ့ၢ်ဒီးပလီၢ်ကီဝဲဒၣ်ပထံပကီၢ်န့ၣ် အိၣ်ဝဲဒၣ်ဒီးတၢ်အၢတၢ်သီတၢ်မၤတၢထီၣ်တၢလီၤ တၢ်ဝ့ၤဝ့ၤဝါဝါသ့ၣ်တဖၣ်န့ၣ်ဧါ အဝဲဒၣ်ထံဖိကီၢ်ဖိကစၢ်ဆၢတဲာ်က့ၤနီၤ. အဃိသတးဒီး ဒ်သိးပတဲန့ၣ် ကွၢ်လၢပှၤကညီတဂၤဂၤ အဝဲစဲးမတၤမတၤ သုကစၢ်လဲၤဃုထၢလီၤမ့ၢ်ဧါ. ဘၣ်မနုၤဃိလဲၣ် နက့ၤနၤလၢ Trump ဒီး အဝဲဒ်သိးလၢအမဲကနၢၤအဂီၢ်ဒီး အကစၢ်နာ်က့ဒီး ဘၣ်ဂုာ်ကျဲးစၢးတဲဝဲဒၣ်အဂ့ၤတၢၢ်, ဒီးလ့တဒူၣ်နာ်က့ဒီး လၢတၢ်ပြၢအဖီခိၣ်ဒီး ဂုာ်ကျဲးစၢးတဲဝဲဒၣ်လၢအတဲသ့အဂ့ၤတၢၢ်, အအိၣ်က့ၤဒၣ်လၢပှၤထံဖိကီၢ်ဖိသ့ၣ်တဖၣ်န့ၣ် ကဃုထၢမတၤဂၤန့ၣ် အိၣ်လၢသုကစၢ်စုပူၤလီၤမ့ၢ်နီၤ. အဃိန့ၣ်ဒီး ပမ့ၢ်တဲ ပမ့ၢ်ကွၢ်အီၤဒီး အဝဲဒၣ် မ့မ့ၢ်တဲလိၤလိၤအီၤဒီး ယကွၢ်ဒီး ကမ့ၢ်လၢအဂ့ၤခဲလၢာ်ဒီး တမ့ၢ်က့ဘၣ်, အသ့ခဲလၢာ်ဒီး တမ့ၢ်က့ဘၣ် ခံကပၤလၢာ်န့ၣ်မ့ၢ်နီၤ. အဃိန့ၣ်ဒီး တဲဝဲဒၣ်န့ၣ် က့ၤဆိကမိၣ်က့ၤမ့ၢ်နီၤ သု, ဒီးအဝဲတဲစ့ၢ်ကီးဝဲဒၣ်တဘျုးခါဒံးလၢပတကျီဝဲဒၣ်တၢ်ဂီၤမူဖဲအံၤဘၣ်နီၤ, အဝဲဒုးသ့ၣ်နီၣ်ထီၣ်စ့ၢ်ကီးပှၤလၢ လါ January ပှဲၤသီဒီးလၢ 6 သီဧါမ့ၢ်နီၤ, ယသးပ့ၤနီၣ်လါ January 6 သီ 2020 ကွၢ်ဖဲပှၤဘူးထီၣ်ဝဲဒၣ်လၢ Biden ကလဲၤဆ့ၣ်နီၤလၢဟံၣ်ဝါန့ၣ်ထံၣ်ဧါ, တၢ်တၢထီၣ်တၢလီၤဖဲ Donald Trump Republican အဖွဲ့တရၢန့ၣ်န့ၣ် အဝဲလဲၤမၤတၢထီၣ်တၢ်ဖဲဟံၣ်ဝါ Washington လၢ White House ဟံၣ်ဝါဖဲန့ၣ်မ့ၢ်နီၤ, သုမ့ၢ်သ့ၣ်နီၣ်ထီၣ်က့ၤမ့ၢ်တၢ်တဘျီန့ၣ်န့ၣ် ပှၤအမဲရကၤဖိတသးပ့ၤနီၣ်ဘၣ်ဒီး အဝဲမ့ၢ်တၢ်လၢအအိၣ်တီၢ်စ့ၢ်ကီးဝဲဒၣ်လၢတၢ်စံၣ်စိၤတဲစိၤအပူၤ, ဒီးဘၣ်မနုၤအဃိလဲၣ် ဖဲဖဲန့ၣ်ဟီဒီး တၢ်ဂ့ၢ်အိၣ်အါမးလၢ Trump န့ၣ် ပာ်ဒ့ၣ်ပာ်ကမၣ်ဝဲလၢ Democrat Biden သ့ၣ်တဖၣ်န့ၣ်လၢ အမ့ၢ်အနၢၤမဲလၢတၢ်လံၣ်ဧါနီၤ, အဝဲဒၣ် တမ့ၢ်မဲလၢအမ့ၢ်အတီဘၣ် နၢၤမဲဒီး အတဲဝဲဒ်န့ၣ်မးမးလီၤ. ဒီးဘၣ်ဆၣ်သနာ်က့ဒီး တၢ်အုၣ်ကီၤသးဒီးတအိၣ်က့ဘၣ်, ဒီးအဝဲတၢ်တဘျီန့ၣ်န့ၣ် ဖးနးညါ တၢ်ကဲထီၣ်သးလၢဟံၣ်ဝါတဘျီန့ၣ်ထံၣ်ဧါ, လဲၤဝဲနုာ်လီၤတီၢ်သဲၣ်ဖးတြဲၤ ဒိသဲၣ်ဖးတြဲၤ ဒီးပှၤမၤတၢ်ဖိ ပဒိၣ်ပှၤမၤတၢ်ဖိ ဘၣ်ဒိစ့ၢ်ကီးတဘျုးဂၤညါ ဖဲတၢ်တဘျီန့ၣ် ဖးရၤယါပှၤကညီဒီဒူၣ်ဒီထၢလဲၤထီၣ်လၢဟံၣ်ဝါခိၣ်နီၤ, ထီၣ်လၢကျိၤခိၣ်နီၤ, ထီၣ်လၢတၢ်ပိာ်တၢ်ပာ်နီၤ, အဝဲန့ၣ်န့ၣ်ဒီး အဝဲ Harris စ့ၢ်ကီးတဲဒုးသ့ၣ်နီၣ်ထီၣ်က့ၤဝဲဒၣ်, အဃိန့ၣ် အမၢက့ၤဝဲဒၣ်လၢပကစၢ်ဘၣ်ဖးက့ၤဝဲဒၣ်ပှၤတဂၤဂၤလၢပစဲးလီၤ. ဒ်သိးန့ၣ် ပှၤကညီလၢမ့ၢ်စဲးတရၢန့ၣ်ဒီး ကယွ့တၢ်တရၢနီၤ, ပှၤကညီလၢမ့ၢ်စဲး ကယွ့တၢ်တရၢလီၤ, ကွၢ်လၢကစဲးဒီးကွၢ်လၢကရၢန့ၣ် အိၣ်က့ၤဒၣ်လၢသုကစၢ်စုပူၤလီၤမ့ၢ်နီၤ. အဝဲန့ၣ်ဟီဒုဒီးလၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် တၢ်ပ့ၤနီၣ်တဂ့ၤဒ်သိးပတဲန့ၣ်မ့ၢ်နီၤ. အဝဲတဲဝဲဒၣ်ဒ်န့ၣ်ဒီး အဝဲစးထီၣ်လဲၤ campaign လံ, လဲၤဝဲဒၣ်တဆီတဆီ, ဒီးလၢတနံၤညါအံၤဟီဒုန့ၣ် အဝဲ ပကဒုးနဲၣ်လိာ်သးလၢအဝဲ polls Ipsos မ့ၢ်နီၤ, တၢ်ကစီၣ်သန့ လၢအထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤအစဲၤခံကတၢၢ်တနံၤညါအံၤန့ၣ် လၢပဒိးန့ၢ်ဘၣ်ဝဲဒၣ်န့ၣ် ပက့ၤက့ၤကွၢ်က့ၤဝဲဒၣ်တၢတၢတဘ့ၣ်ဖဲဖဲအံၤန့ၣ် ဖဲဖဲအံၤန့ၣ်နီၤ အဝဲဒၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢ နကွၢ်စၢကွၢ်အကွၢ်အါဘၣ်နီၤ, အကွၢ်ဝဲဒၣ် 1% လီၤနီၤ, အကွၢ်ဝဲဒၣ် 1% လီၤ. အဃိသတးန့ၣ်ဒီး အတဒ်သိးဝဲဒၣ်လၢ Biden ဘၣ်. မ့မ့ၢ်လၢ Biden ဒီး Trump မဟါန့ၣ် ဒ်သိးပတဲန့ၣ်န့ၣ် အဝဲ Trump န့ၣ်အိၣ်လၢတၢ်မဲာ်ညါလီၤ, ဒီးအကွၢ်စ့ၢ်ကီးဝဲဒၣ် ဒိတစဲးဖိဒံး ဒီးဘၣ်ဆၣ်သနာ်က့အ drop မ့ၢ်နီၤ, မ့မ့ၢ်လၢ Biden မဟါကအုတတီၤတချုးလၢစံၣ်လီၤ အဟ့ၣ်အစုဒံးဘၣ်န့ၣ် အဝဲအမါန့ၣ် drop အမျးကယၤန့ၣ် drop တၢ်မၤစၢၤက့ဒီး drop လီၤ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 . ဘၣ်ဆၣ်န့ၣ်တုၤလၢ Harris ထီၣ်ထံၣ်န့ၣ် အဝဲန့ၣ် လၢတၢ်တသီခံသီဒီးဝဲန့ၣ် ထီၣ်ဝဲဒၣ်ရူၤနီၤ, ဘၣ်ဃးလၢကျိၣ်စ့သ့ၣ်တဖၣ်နာ်က့န့ၣ် ဟဲက့ၤထီၣ်ကဒါကညါန့ၣ်နီၤ, ထိၣ်သတြီၤဝဲဒၣ်လၢ Biden စူၤမးတဘၣ်ဘၣ်မ့ၢ်နီၤ, အဝဲကဲဝဲဒၣ်လၢ ပှၤ ဦးစားပေး စ့ၢ်ကီးဝဲဒၣ် Harris န့ၣ် ဟဲက့ၤကဒါက့ၤ, ဒ်သိးပတဲန့ၣ် Democrat come back လံမ့ၢ်နီၤ ခဲခဲအံၤ, အဃိန့ၣ်ကဘၣ်ပြၢဒီး Trump, Trump ကဘၣ်ပြၢဝဲဒၣ်ဒီး တၢ်ဘျူး, တၢ်ဘျူးကဘၣ်တြီဝဲဒၣ်တၢ်ဂီၤ, ဒ်သိးပတဲန့ၣ်နီၤ, မ့မ့ၢ်လၢတၢ်ဂီၤဟီဒ်န့ၣ် အဝဲအ sign ဟီဒ်န့ၣ်လၢအဝဲ Republican, မ့မ့ၢ်လၢအဘျူးဟီဒ်န့ၣ် တၢ်ပနီၣ်န့ၣ်မ့ၢ်ဝဲဒၣ်လၢ Democrat န့ၣ်လီၤ. အဃိသတးန့ၣ်ဒီး Trump နာ်က့ဒီးတဲဝဲက့ၤနီၤ, နကယွ့ Harris ဧါဒီး တလီၤဆီဒီးနယွ့ Joe Biden ဘၣ်, ဘၣ်မနုၤဃိလၢတၢ်တဖှဲးဃီလီၤ, မ့ၢ်ယၤ Democrat လီၤ. အဃိသတးန့ၣ် Harris မ့ၢ်ထီၣ်နာ်က့န့ၣ် အတၢ်ပၢတၢ်ဆှၢမနုၤအမတၤန့ၣ် အကလဲၤဝဲဒၣ်ဒ်သိးလၢ Biden ပၢတၢ်န့ၣ်လီၤ လီၤဆီဘၣ်. တၢ်မ့ၢ်သးလၢတဘျီလၢ်လၢ်လၢအဝဲ Harris ခီဒီးအဝဲမ့ၢ်ဟးထီၣ်ဟးလီၤကတိၤလီၤတၢ်ဒီးဖၠးလးဒိဝဲဒၣ်န့ၣ် အဝဲ Joe Biden န့ၣ် နလဲၤထိၣ်သတြီၤလၢ Joe Biden ဘၣ်, ဒ်သိးပတဲ Joe Biden ဒီးကနီၤကရဲးလၢာ်လံ, ဒီးအဝဲမ့ၢ်ကတိၤလီၤတၢ်ဒီး smart ရှိၣ်ဖျါကနးဒီး ဖဲကဲန့ၣ် ပှၤဆံးအီၤ ပှၤတြးသီၣ်ရၣ်မ့ၢ်ယၤ ဘၣ်သူၣ်ဘၣ်သးပှၤကညီ, အဃိန့ၣ်ဒီးပှၤဟဲလၢအအိၣ်အါမး, ဘၣ်ဆၣ်သနာ်က့ဒီး လၢတၢ်ဘၢၣ်စၢၤန့ၣ်ဒီး ပှၤလၢ ဒ်သိးပတဲန့ၣ်နီၤ သးဒ့ဒီကီၢ် state နီၤ state အိၣ်ဝဲဒၣ်တနီၤဒံး, မ့ၢ်ယကမၤလၢ Trump ဧါ မ့ၢ်ယကမၤလၢ Harris ဧါ, အဃိန့ၣ်ဒီး တၢ်ဘၢၣ်စၢၤန့ၣ်အိၣ်ဝဲဒၣ် 900 ဒံး, အဃိဒီးခဲခဲန့ၣ် 45% န့ၣ် အဘျူးန့ၢ်ဝဲဒၣ်လၢ Democrat ခီပၤ လၢအမ့ၢ်ဝဲဒၣ် Harris, ဒီး 46% လၢအါန့ၢ်ဝဲဒၣ် အဘျူး 1% လၢ Donald Trump မ့ၢ်ဝဲဒၣ် Democrat န့ၣ် မ့ၢ် Republican နီၤ ယထးခိၣ်မးဝံသးစူၤ Republican န့ၣ် အဝဲဒၣ် 1% 1% န့ၣ် လီၤသးတကဲးဒိၣ်မးနီၤ တမူတကိး, ဒီးဖဲဖဲန့ၣ်န့ၣ် လၢအဘၢၣ်စၢၤန့ၣ် 900,000 န့ၣ် ပှၤတလဲၤနီတပၤဒံးဘၣ်နီၤ, တလဲၤလၢ Trump ဒံးဘၣ်, တလဲၤလၢ Harris ဘၣ်, 900,000 လၢအကီၢ်အမဲရကၤန့ၣ် အိၣ်တီၢ်ဒံး. အဃိသတးန့ၣ်ဒီး ကဘၣ်ပြၢပှၤခံဂၤ ကဘၣ်ပြၢဝဲဒၣ်, ဒီးဒ်သိးပတဲန့ၣ် တၢ်တခါအံၤဒီး အတမ့ၢ်ဝဲဒၣ်လၢတၢ်လၢ အဝံၤအတဲဒံးဘၣ်, အကဲဝဲဒၣ်လၢပှၤဟံးဆိဝဲဒၣ်ပှၤထံဖိကီၢ်ဖိတၢ်ဆိကမိၣ် မ့ၢ်နစဲးမတၤနစဲးကမၤနီၤ, ပှၤမၤဝဲဒၣ်လၢ poll Ipsos သ့ၣ်တဖၣ်န့ၣ်မ့ၢ်နီၤ, လၢ survey သ့ၣ်တဖၣ်န့ၣ် အဖီခိၣ်န့ၣ်ဒီး ဟဲထီၣ်ဝဲဒၣ်ဒ်အံၤ, ဒီးအတလွဲဒိၣ်ဒိၣ်ဘၣ်, ဆၢကတီၢ်မ့ၢ်ဘၣ်န့ၣ် အတလွဲဒိၣ်ဒိၣ်ဘၣ်, ဒီးအဝဲ ဆၢကတီၢ်အိၣ်ဝဲဒၣ်ဒ်လၢ Harris န့ၣ် အဝဲကဘၣ်လဲၤဝဲဒၣ်ဆူမဲာ်ညါ, တၢ်900,000 န့ၣ် မ့ၢ်ကလဲၤစံၣ်လၢအဂီၤဧါ, မ့ၢ်ကလဲၤစံၣ်လၢအဘျုးဧါ, ဒီးကစံၣ်အါဖဲလဲၣ်ပာ် ကစံၣ်စှၤဖဲလဲၣ်ပာ်န့ၣ် မ့ၢ်တၢ်လၢအလီၤသးတကဲးစ့ၢ်ကီးဝဲဒၣ်န့ၣ်လီၤ. ခဲခဲအံၤ ဒ်သိးပတဲန့ၣ် အိၣ်ဒံးတဒူၣ်ဒံးနီၤ, ဘၣ်လဲၤဖဲလဲၣ်ပာ်တယာ်တဘၣ်ဒံးဘၣ်, အဃိနီၤ ခဲခဲန့ၣ် အိၣ်လၢတဲမ့ၢ်ဂ့ၤတဂၤဒီးအီလီၤနီၤ, လဲၤလီၤဆူယိယိခဲဖ့ တဲမ့ၢ်နၢၤတဂၤဒီးကန့ၢ်ဘၣ်လီၤ အဝဲကန့ၣ်မ့ၢ်နီၤ. ဒီးဖဲဖဲအံၤ ပကလဲၤဒုးနဲၣ်လိာ်သးဒီး information အသီတခါ, ဖဲဖဲအံၤနီၤ တနံၤညါအံၤစ့ၢ်ကီး အဝဲ ဖဲဖဲအံၤန့ၣ် လၢအမ့ၢ်ဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢ ထံၣ်အံၤ ပှၤကွၢ်ဝဲဒၣ်လၢ ပှၤသးနံၣ်ပိာ်မုၣ် ပှၤညၣ်သူ ဒီးအဝဲအပိာ်ခွါသ့ၣ်တဖၣ်မ့ၢ်နီၤ, အဖီခိၣ်န့ၣ်ဒီး ပက့ၤကွၢ်က့ၤဝဲဒၣ်ဖဲဖဲအံၤစ့ၢ်ကီးနီၤ, တကွၢ်ဒိၣ်ဒိၣ်စ့ၢ်ကီးဘၣ်နီၤ. အဃိန့ၣ်ဒီး မ့မ့ၢ်လၢပှၤပိာ်မုၣ်န့ၣ်နီၤ ဟဲ 52,000 န့ၣ် ဃုထၢဝဲဒၣ်လၢ Harris ဒီးအလီၤတံၢ်လံတၢ်လၢပှၤပိာ်မုၣ်မ့ၢ်အိၣ်ဃူပှၤပိာ်မုၣ်လီၤ. ပှၤပိာ်ခွါန့ၣ် အဝဲ အဟံးအမါလၢပှၤပိာ်မုၣ် ဘၣ်ဆၣ်န့ၣ် တစဲးပှၤပိာ်မုၣ်ဒိၣ်ဒိၣ်ဘၣ်, တၢ်လၢကီၢ်ချၢ democracy ကီၢ်န့ၣ် ပှၤပိာ်မုၣ်န့ၣ် အကဲ boss မ့ၢ်ဧါ, boss everywhere အါတက့ၢ်ပကီၢ်လီၤဝါတရၢန့ၣ်န့ၣ် အတဲဝဲဒၣ်ကဲန့ၣ်မ့ၢ်နီၤ, တၢ်လၢပိာ်မုၣ်န့ၣ် boss နီၤ, ပိာ်မုၣ်န့ၣ် boss အဃိန့ၣ်ဒီး လၢလၢခီဒီး လီၤတံၢ်လၢပိာ်မုၣ်ဒီးကယွဲလၢပိာ်မုၣ်န့ၣ်အါလီၤမ့ၢ်ဧါ. အဃိန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် လၢတနီၤနီၤန့ၣ် အဆူမဲာ်တမုာ်ဘၣ်န့ၣ်န့ၣ် အဝဲဟ့ၣ်ဃုာ် မၤဃုာ်မၤဂီၢ်တၢ်တမုာ်ဘၣ်န့ၣ် ခဲခဲန့ၣ် ဟဲက့ၤပၣ်ဃုာ်ဝဲဒၣ်လၢ အဝဲဒၣ် Harris အကျါလံနီၤ. အဃိန့ၣ် နက့ၤကွၢ်လၢအမျးကယၤန့ၣ် အါန့ၢ်ဒံးဝဲဒၣ် ပှၤပိာ်မုၣ်ယွဲဝဲဒၣ် Donald Trump န့ၣ် စှၤန့ၢ်ဒံးဝဲဒၣ်ယွဲဝဲဒၣ် Harris န့ၣ်လီၤနီၤ. အလၢပှၤမၤဝဲဒၣ် poll Ipsos ခဲခဲအံၤမ့ၢ်နီၤ, တၢ်ကစီၣ်ပာ်ဖျါဝဲဒၣ် information လၢပှၤခးတယာ်ဝဲဒၣ်ဒီးပှၤမၤဝဲဒၣ် survey အဖီခိၣ်န့ၣ်ခဲအံၤနီၤ, ခးတယာ်ဘၣ်တၢ်တခါနီၢ်ကီၢ်လီၤ. ဘၣ်မနုၤတၢ်လၢ poll သ့ၣ်တဖၣ်န့ၣ် ဟဲဝဲဒၣ်လၢ ပှၤထံဖိကီၢ်ဖိ အကစၢ်ဒၣ်ဝဲလဲၤဝဲနုာ်လီၤ ဃုထၢဝဲဒၣ် elect ဝဲဒၣ်လီၤမ့ၢ်နီၤ, အဟဲပ့ၤထီၣ်ဝဲဒၣ်လီၤနီၤ, တမ့ၢ်လၢပှၤဟးခးမါ တမ့ၢ်ဘၣ် အဝဲသ့ၣ်န့ၣ် ဒ်သိးလၢနမ့ၢ်အဲၣ်ဒိးလဲၤ survey လဲၤလၢဝဲဒၣ်လၢကစၢ်န့ၣ် နလဲၤဝဲနုာ်လၢ website နကဃုထၢမတၤလဲၣ် နကချံးလီၤဖဲန့ၣ် အဝဲကပာ်ဖှိၣ်ထီၣ်အသးကွ့ၢ်ကွ့ၢ်ကွ့ၢ်ဒၣ်ဝဲမ့ၢ်နီၤ. အန့ၣ်တခါ ဒီးဒ်န့ၣ်အသိး ပှၤ POC ဒ်သိးလၢပှၤညၣ်သူ ပှၤသူဖံး လီၤတံၢ်လံ ပှၤသူဖံးန့ၣ် တစဲး Donald Trump ဘၣ်. အန့ၣ်တခါန့ၣ် ယတဲတၢ်န့ၣ် ယဆိကမိၣ်သးလၢ အကဘၣ်လီၤနီၤ, ဘၣ်မနုၤအဃိလဲၣ် တၢ်ယကွၢ်ဃဲဃဲဃဲ အဝဲပှၤသူဖံးတစဲး Donald Trump ဘၣ်န့ၣ် တၢ်ဂ့ၢ်အီၤဒီး အစးထီၣ်သးဖဲ Donald Trump ကဲကီၢ်ခိၣ်န့ၣ် နထံၣ်ယၤ သုသ့ၣ်နီၣ်ဒီးလၢကီၢ်အမဲရကၤပူၤန့ၣ် အဝဲဒၣ်မတၤလဲၣ် အဝဲဒၣ်မတၤလဲၣ် အဝဲကါပလံၤအိၣ်မတၤဂၤမၢ ပလံၤမၤဒၢၣ်အီၤ ချၢဃံအိၣ်မတၤဂၤမၢ ဖဲန့ၣ် ကါပလံၤစးဒးပၠးတထံၣ်န့ၣ် လဲၤဒွဲၣ်အူတၢ်လီၤဒီး တၢ်ဘျီန့ၣ် ကံကဲမ့ၢ်ယၤလီၤ အါတမ့ၢ်သ့ၣ်နီၣ်က့ၤန့ၣ် စးထီၣ်ဖဲန့ၣ်ဒီး ပှၤ Donald Trump ဒီးပှၤသူဖံးကွၢ်တမုာ်နီၤ, ဒီးဒ်သိးပတဲန့ၣ် Donald Trump နာ်က့န့ၣ် အဝဲ ဘၣ်ဃးလၢပှၤသူဖံးနာ်က့ အမ့ၢ်ဘၣ်တဲန့ၣ် အတစဲးဝဲဒိၣ်ဒိၣ်က့ဘၣ်နာ်က့ဒီး အိၣ်လၢ democracy ထံကီၢ်ဒီးမၤတသ့ဘၣ် အဝဲဒီး အကဲအပှၤအမဲရကၤဖိစံးစံးမ့ၢ်နီၤ Trump န့ၣ် အဃိဒီးပှၤသူဖံးဖိသ့ၣ်တဖၣ်န့ၣ် နက့ၤကွၢ်စ့ၢ်ကီး 76,000 န့ၣ် က့ၤစံၣ်ဃီၤဝဲဒၣ်လၢ လဲၤဃုထၢဝဲဒၣ် Harris နီၤ အါပ့ၤဝဲဒၣ်လၢ Harris န့ၣ်လီၤ. ဒီးက့ၤလီၤကဒီးလၢအဖီလာ်လၢပှၤကွၢ်ဝဲဒၣ်လၢ age နီၤ ပတဲန့ၣ်မးလၢပှၤညါစၢ်မ့ၢ်နီၤ ပှၤ young generation သ့ၣ်တဖၣ်န့ၣ် 18 နံၣ်တုၤ 29 နံၣ် ပှၤပာ်ဝဲဒၣ်လၢအညါစၢ်ပှၤတရၢန့ၣ်အီၤဒီး အဝဲဒၣ်ပှၤ young generation မ့ၢ်နီၤ ပှၤသးစၢ်သ့ၣ်တဖၣ်အတၢ်ထံၣ်တၢ်ဆိကမိၣ်န့ၣ် က့ၤစံၣ်ဃီၤဝဲဒၣ်လၢ Harris အိၣ်ဘၣ်ဒီး Harris ဒီးအိၣ်ကီးလီၤ 59 နံၣ်လဲၣ်မ့ၢ်ဧါ အဃိန့ၣ်ညါစၢ်လီၤ အဃိန့ၣ် ပှၤညါစၢ်ဒီးကစဲးဝဲဒၣ်လၢပှၤညါစၢ်န့ၣ် ခိၣ်နူာ်ဒီး အဝဲဒၣ်ကလဲၤသဃဲၤဒိၣ်တစဲးဖိမ့ၢ်နီၤ တၢ်လၢပှၤ generation ပှၤကညီ generation တစိၤဒီးတစိၤန့ၣ် အဝဲတၢ်ထံၣ်တဒ်သိးဘၣ်နီၤ နမၤလၢအိၣ်စကူပှၤသးပှၢ်တရၢန့ၣ် တၢ်ထံၣ်သံ တၢ်ဝဲအံၤမးတၢ်ဝဲအံၤလီၤနီၤ အဝဲတၢ်လၢအသီသီဟဲပၢၢ်ထီၣ်လံတတူၢ်လိာ်ဘၣ် ကဲန့ၣ်မ့ၢ်နီၤ အဃိန့ၣ်လၢအညါဘီၣ်တရၢန့ၣ် လဲၤစံၣ်ဃီၤဝဲဒၣ်လၢအညါဘီၣ်အိၣ်န့ၣ် လဲၤဝဲဒၣ်လၢ Harris အိၣ်န့ၣ်လၢကၠီ 60,000 န့ၣ် လဲၤဝဲဒၣ်လၢ Harris အိၣ်နီၤ အဃိန့ၣ် အဝဲဒၣ် 37,000 န့ၣ် ထၢဝဲဒၣ် Trump န့ၣ်လီၤ. ဒီးမ့မ့ၢ်လၢပိာ်ခွါတလီၤတံၢ်လံ ပိာ်ခွါဒီးကထၢဝဲဒၣ်လၢပိာ်ခွါလီၤမ့ၢ်ဧါ အဃိန့ၣ်ပိာ်ခွါဒီး 57 န့ၣ် လဲၤဟံးဝဲဒၣ်လၢ Trump န့ၣ် အဃိန့ၣ် မ့မ့ၢ်လၢပိာ်ခွါလဲၤယွဲဒၣ်ပိာ်မုၣ် နပိာ်မုၣ် နကဲထီၣ်လၢအမဲရကၤကီၢ်ခိၣ်န့ၣ် လဲၤကွၢ် comment န့ၣ် ပှၤကညီ comment တၢ်ဒီဒူၣ်နီၤ ဆိကမိၣ်ဆံးပှၤပိာ်မုၣ်မ့ၢ်နီၤ အဃိန့ၣ် ဒ်သိးတဲန့ၣ် ပှၤထံပှၤကီၢ်လဲၤဖျိဖးယံၤဖးယီၤ ပှၤတၢ်ဆိကမိၣ်ဟဲလၢသီ တၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီ ဒီဒူၣ်ဒီထၢလံ အအိၣ်ဒံးတဒူၣ်လၢအဝဲထံၣ်သံဒၣ်ပိာ်မုၣ်န့ၣ် တဘၣ်ကဲကီၢ်ခိၣ်ဘၣ် ပိာ်မုၣ်မ့ၢ်ကဲထီၣ်ကီၢ်ခိၣ် မ့ၢ်ကဲမနုၤကဲမတၤမးတကျၢၤသံတကျၢၤငါနီၤ comment အိၣ်ဒီဒူၣ် ယ delete ကွံာ်မးဒီဒူၣ် ယဖးတမုာ်ဘၣ်မ့ၢ်နီၤ အဃိန့ၣ် အဝဲန့ၣ်ပိာ်ခွါတကလဲၤစံၣ်ဝဲဒၣ်လၢပိာ်ခွါလီၤတံၢ်လံတကမၣ်ဘၣ်နီၤ အဃိန့ၣ်ဒီးပိာ်ခွါတလဲၤဝဲဒၣ်လၢ Trump ဘၣ်န့ၣ် အါဝဲဒၣ်န့ၣ်လီၤ ဒီးနက့ၤကွၢ်ဒီးလၢနံၣ် 60 ဖီခိၣ်ကဒီး အ 60 ဖီခိၣ်နာ်က့ဒီး ကလဲၤဖဲလဲၣ် ကလဲၤဝဲဒၣ်လၢ Trump န့ၣ်မ့ၢ်ယါ တၢ်နညါဘၣ်ဃုာ်မ့ၢ်ယါ နကဲဝဲဒၣ်ပှၤတစိၤဃီ generation ဘၣ်ယွဲၢ်န့ၣ် တၢ်ထံၣ်ဒုးကဒ်သိးသိးကလီၤပလိာ်လိာ်သးအါဝဲဒၣ် အဃိသတးန့ၣ် လဲၤစံၣ်ဃီၤဝဲဒၣ်လၢ Trump အါပာ်န့ၣ်လီၤ အဃိန့ၣ်ဒီး ပမ့ၢ်က့ၤကွၢ်အဃိသတးန့ၣ်မ့ၢ်နီၤ က့ၤကွၢ်လၢ average ဖီခိၣ်န့ၣ် အမးသ့ၣ်တဖၣ်န့ၣ် တကွၢ်ညါ ဒိၣ်ဒိၣ်မုၢ်မုၢ်လၢကွၢ်လၢထံလၢသိးဘၣ်မ့ၢ်နီၤ ကွၢ်တမျးကယၤခံမျးကယၤထီလီၤထီလီၤ ကမုၢ်နံၤဒဲးအဖီခိၣ်လၢ ပမၤဝဲဒၣ် poll သ့ၣ်တဖၣ်အဃိန့ၣ် မ့ၢ်တၢ်လၢအလီၤသးတက့ၢ်. အဃိန့ၣ်ဒီး လၢတၢ်ဂ့ၢ်ကဲန့ၣ်အဃိန့ၣ် ထံၣ်ဧါ Trump န့ၣ် အဝဲဃုဝဲဒၣ်အ vice president န့ၣ်လၢ အညါဘီၣ်န့ၢ်အီၤ ဒီးလၢတၢ်ဂ့ၢ်ကဲကဲအဃိစ့ၢ်ကီးန့ၣ် တၢ်ခွံမျးကယၤလၢမုၢ်ကအု တၢ်ခွံမျးကယၤလၢအိၣ်ခိးန့ၣ်နီၤ ယကလဲၤဟံးဝဲဒၣ်တၢ်ဂီၤတဘ့ၣ် တၢ်ခွံမျးကယၤလၢမုၢ်ကအု အအိၣ်တ့ၢ်ဒံးဝဲဒၣ် လၢ ပှၤတဃုထၢဝဲဒၣ်နီတပၤဒံးဘၣ်တခါန့ၣ်န့ၣ် မ့ၢ်တၢ်လၢအရ့ဒိၣ်မးလၢ Harris အဂီၢ် လၢအဝဲမ့ၢ်အဲၣ်ဒိးနၢၤဝဲဒၣ်တၢ်ဖးန့ၣ် အကဘၣ်ဃုထၢစ့ၢ်ကီးဝဲဒၣ်လၢ vice president န့ၣ် ကဘၣ်မ့ၢ်ဝဲဒၣ်လၢအပိာ်ခွါနီၤ. ဘၣ်မနုၤလဲၣ်ခဲခဲန့ၣ် အဝဲပိာ်ခွါတအိၣ်လၢအအိၣ်ပာ်ဘၣ် ပှၤကညီလၢအသးပှၢ်န့ၣ်တအိၣ်ဒီးဘၣ်. ဘၣ်ဆၣ်သနာ်က့န့ၣ် အဝဲကဘၣ်ဃုထၢဝဲဒၣ် ပှၤအဝဲဒၣ် အခၢၣ်စးကီၢ်ခိၣ် vice president မ့ၢ်နီၤ အဒိဝဲမ့ၢ်ကဲထီၣ်ဝဲဒၣ်ကီၢ်ခိၣ်တၢန့ၣ် ပှၤလၢအကဲဝဲဒၣ်ကီၢ်ခိၣ်ခံန့ၣ် ကဘၣ်မ့ၢ်ဝဲဒၣ်အပိာ်ခွါ ဒ်သိးလၢတၢ်ပိာ်ခွါအမးသ့ၣ်တဖၣ်န့ၣ် ကဟဲက့ၤဒါက့ၤမ့ၢ်ဧါ. အဝဲန့ၣ်မ့ၢ်တၢ်လၢအရ့ဒိၣ်မးလၢကဘၣ်ပာ်သူၣ်ပာ်သးဝဲဒၣ်လၢ အမ့ၢ်လီၤဝဲဒၣ် campaign မ့ၢ်ဂ့ၤ ဒီး အမ့ၢ်ကဃုထၢထီၣ်ဝဲဒၣ်ခဲကအု အ vice president လၢအဝဲတၢ်အိၣ်ဖှိၣ်မ့ၢ်ဘၣ်ဝဲဒၣ်ခဲကအုလၢ Michigan လၢ Democrat သ့ၣ်တဖၣ်န့ၣ် တၢ်အိၣ်ဖှိၣ်ဖးဒိၣ်ခဲကအုလၢလါ August 19 တုၤလၢ 21 22 ဖဲန့ၣ်မ့ၢ်နီၤ. အဃိန့ၣ်ဒီး မ့ၢ်တၢ်လၢအရ့ဒိၣ်မး ကဘၣ်ဟဲက့ၤထုးက့ၤဝဲဒၣ်တၢ်အမးလၢပှၤပိာ်ခွါသ့ၣ်တဖၣ်န့ၣ်အဂီၢ်န့ၣ် လီၤတံၢ်လံ ကဘၣ်မၤဝဲဒၣ်ကီၢ်ခိၣ်တၢန့ၣ် sorry ကီၢ်ခိၣ်လၢအဖီလာ်တဂၤ ကီၢ်ခိၣ်ခံန့ၣ် ကဘၣ်မ့ၢ်ဝဲဒၣ်လၢအပိာ်ခွါ ဒီးအဝဲကလဲၤမၤန့ၢ်ဝဲဒၣ်တၢ်အမးသ့ၣ်တဖၣ်န့ၣ်နီၤ ကဘၣ်လဲၤဝဲဒၣ်ဆူ state လၢပတဲတ့ၢ်မးလၢ အဝဲအသးဒ့ဒီ ဒ်သိးပတဲလၢအိၣ်လၢ Republic တမ့ၢ်မ့ၢ်အိၣ်လၢ Democrat တဖၣ်န့ၣ် ကဘၣ်လဲၤဟံးန့ၢ်ဝဲဒၣ်တၢ်အမးသ့ၣ်တဖၣ်န့ၣ်ဖဲန့ၣ် ကဘၣ်လဲၤစံယိဝဲဒၣ်ဖဲန့ၣ်အါတစဲးဖိ ဒီးအါန့ၢ်န့ၣ်န့ၣ် ကဘၣ်ဃုထၢစ့ၢ်ကီးဝဲဒၣ် ဒ်သိးပတဲန့ၣ်မ့ၢ်နီၤ ကီၢ်ခိၣ်ခံဂၤတဂၤန့ၣ် ကဘၣ်မ့ၢ်ဝဲဒၣ် ပှၤလၢဟဲထီၣ်ဝဲဒၣ်လၢ state လၢ အတဃုထၢဒံးဝဲဒၣ်ပှၤနီတပၤ အသးဒ့ဒီအိၣ်တၢ်ဘၢၣ်စၢၤတရၢန့ၣ်မ့ၢ်နီၤ တမၤဃုာ်တၢ်ဘၣ်တရၢန့ၣ်န့ၣ် အကျါန့ၣ်မးဒီး ဖဲန့ၣ် မ့ၢ်ကီၢ်ရ့ၣ်ခိၣ်ဧါ မ့ၢ်ကီၢ်ဆၣ်ခိၣ်ဧါန့ၣ် ကဂုာ်ကျဲးစၢးဃုစၢၤဝဲဒၣ်အမးဖဲဖဲန့ၣ် ပှၤကဟ့ၣ်ဂံၢ်ဘါအါ မ့ၢ်ဝဲဒၣ်ကျဲတဘိလၢအဝဲဒၣ် ကဘၣ်ပာ်သူၣ်ပာ်သးဒီးကဘၣ်မၤဝဲဒၣ် ဒ်န့ၣ်လၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အမၤဝဲဘၣ်လီၤနီၤ ဘၣ်မနုၤဃိလဲၣ် တဲဝဲဒၣ် အဝဲ ကဘၣ်ပြၢဒီး Donald Trump န့ၣ် လၢအဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ်. ဒီးထီဘိလီၤလၢတချုးလၢ Biden စံၣ်လီၤဒံးဘၣ်န့ၣ် မ့ၢ်ဧါ Biden ဧၢ တညီလၢၤဘၣ် နတၢ်န့ၣ် နဘၣ်မၤပှၤလၢအသီတဂၤလီၤ နဂၤဒ်တမၤတမၤဘၣ်ဆၣ်န့ၣ် တဘျီဃီလၢအမၤဒီးတၢ်ဆီတလဲအိၣ်တပှၢ်တၢၢ်လီၤမ့ၢ်ဧါ တၢ်ဆီတလဲလၢအိၣ်တပှၢ်တၢၢ်လီၤအဃိသတးန့ၣ်ဒီး မ့ၢ်လီၢ်ကီၢ် Democrat ဒီး ပှၤလၢ မ့ၢ်လီၢ်ကီၢ်ဝဲဒၣ် Democrat လၢက လီၤဘၣ်ဝဲဒၣ်တၢ်ပြၢအသီတထၢ ကဆ့ၣ်နီၤဘၣ်ဝဲဒၣ်လၢဟံၣ်ဝါပူၤခံဆ့ၣ်နီၤ အခိၣ်ဒ်န့ၣ် ကဘၣ်ပှၤလၢအကြၢးကတၢၢ်နီၤ ပှၤအါဂၤပှၤဒီဒူၣ်ပှၤဒီထၢ ထံၣ်ဝဲဒၣ်န့ၣ်လၢ နီၢ်ကီၢ်ဒီး အမဲရကၤခိၣ်နၢ်ဒီးအိၣ်ဒံးတဘျုးဂၤဒီး ပှၤကညီနီၤတဲသးစဲးဝဲဒၣ်လၢ Antony Blinken နီၤ လၢ foreign minister ဘၣ်ဆၣ်န့ၣ်တန့ၢ်ဘၣ်နီၤ က့ၤကွၢ်က့ၤလၢတၢ်ခဲလၢာ်ခဲဆ့ပူၤန့ၣ် တဲဝဲဒၣ်ပှၤလၢအကြၢး လၢတၢ်ခဲလၢာ်ခဲဆ့အဖျဲးအစမၤအကျၢၤအကျါ တၢ်ခဲလၢာ်ခဲဆ့န့ၣ်ဒီး အဝဲဒၣ်ပှၤလၢအကပြၢဝဲဒၣ်ဒီး Trump န့ၣ်မ့ၢ်န့ၢ်ဝဲဒၣ်န့ၣ် ထဲလၢ Harris တဂၤ အဃိသတးန့ၣ်ဒီး Biden စံၣ်လီၤဒီး ဖှဲးဝဲဒၣ်န့ၣ်နီၤ အဝဲ endorse ဝဲဒၣ်လၢ Harris, Harris ထီၣ်ဒီးတပှၢ်တၢၢ်နီၤ ပှၤဆံးအီၤဒီဒူၣ် ပှၤလၢကပြၢဒီးအီၤတရၢနာ်က့န့ၣ် အဝဲပကတဲလဲၣ် အဝဲဟ့ၣ်အစုဒီး လဲၤဟ့ၣ်ဂံၢ်ဟ့ၣ်ဘါက့ၤလၢ Harris လီၤမ့ၢ်နီၤ လၢကလူၢ်ဝဲဒၣ်ခံဆ့ၣ်နီၤအဂီၢ်န့ၣ်ဒီး ဒ်သိးပတဲန့ၣ်နီၤ တၢ်ထံၣ်ဝဲဒၣ်ဒီးတၢ်တဲဝဲဒၣ်ဒ်န့ၣ်အသိးဒီး ကဲထီၣ်လိၣ်ထီၣ်ဝဲဒၣ်ဒီးနကွၢ်တသီခံသီန့ၣ် က့တၢ်မၤစၢၤသ့ၣ်တဖၣ်လၢကလီၤ campaign အဂီၢ်န့ၣ် တၢ်ကိၢ်တၢ်ဂီၤမးတအိၣ်ဘၣ်နီၤ ဟဲအါန့ၢ်ဒံးလၢ Biden အကၠိဒံး ပှၤအါပ့ၤညါဖဲညါန့ၣ်မ့ၢ်နီၤ Harris မ့ၢ်နီၤ အဃိန့ၣ်လၢ Trump အဂီၢ်ဒုဒီး ဒ်သိးပတဲန့ၣ် Trump ဒုဒီး မ့မ့ၢ်လၢပြၢဒီး Biden အီၤဒုဒီး အဝဲတလိၣ်ဘၣ်ဂဲၤပျံၤဂဲၤစးအါဘၣ်နီၤ ဒီးမ့မ့ၢ်ခဲခဲဒီး အဝဲဘၣ်ကွၢ်ဆၢၣ်မဲာ်က့ၤဝဲဒၣ်ဒီးလၢအသီတဂၤ အဃိဒီးနီၤ ကဘၣ်မၤဝဲဆူၣ်ထီၣ်တစဲးဖိ ဘၣ်မနုၤဃိတဲလၢအမၤသ့ၣ်တဖၣ်အီၤဒုန့ၣ် တကွၢ်ဒိၣ်ဒိၣ်ဘၣ်န့ၣ် အဝဲနာ်က့ကဘၣ်ဂုာ်ကျဲးစၢးဝဲဒၣ် ဆူၣ်န့ၢ်ဒံးဝဲဒၣ်လၢအပြၢဝဲဒၣ်ဒီး Biden ဒံးမ့ၢ်နီၤ ဒီးဖဲဖဲပက့ၤကွၢ်ဒီးစ့ၢ်ကီးဝဲဒၣ်တၢ်ဂီၤတဘ့ၣ်လၢပကဒုးနဲၣ်လိာ်သးဖဲဖဲအံၤ တၢ်တခါအံၤဒုန့ၣ် ဒ်သိးပတဲတနံၤညါအံၤလီၤနီၤ အဝဲတၢ်ကစီၣ်ပာ်ဖျါဝဲလၢ poll Ipsos လၢ ဒီးပကွၢ်ဝဲဒၣ်ထဲတၢ်ကစီၣ်သန့တခါအံၤတသ့ဘၣ် တၢ်လၢ CNN တၢ်ကစီၣ်န့ၣ် တဘျီတခီၣ်န့ၣ် အဝဲအိၣ်ဃူထဲ Democrat လီၤ နဘၣ်ပာ်သူၣ်ပာ်သးနီၤ နဘၣ်ကွၢ်ကိးခါဒဲးလီၤနီၤ နဘၣ်ကွၢ်ကိးခါဒဲးလီၤ ဒီးနကွၢ်ကိးခါဒဲး နကကွၢ်ခဲလၢာ်ခဲဆ့ နကွၢ်တကဲဘၣ် ဒိၣ်ဒိၣ်ထဲတၢ်ကစီၣ် ဘၣ်ဆၣ်သနာ်က့ဒီး နဘၣ်ကွၢ်တၢ်ကစီၣ်န့ၣ် နဘၣ်ယီသးလၢ ဖဲဖဲန့ၣ် တၢ်ကစီၣ်အိၣ်ဝဲဒၣ်နီၤ Reuters, Ipsos နီၤ ဘျီန့ၣ် Forbes ဒီးအိၣ်က့မ့ၢ်ဧါ အိၣ်ဘျုးခါညါဖဲမ့ၢ်ဧါ တခါတခါတဝဲစူၤန့ၣ် အဝဲသ့ၣ် မၤဝဲဒၣ် polls မ့ၢ်နီၤ Ipsos ဖဲဖဲန့ၣ် နကွၢ်စ့ၢ်ကီးအမျးကယၤန့ၣ် မူသကိးနီၤ ဒ်သိးပတဲန့ၣ် အဂီၤဟီဒီး Republic မ့ၢ်ဧါ အ blue ဟီဒီး Democrat အဃိန့ၣ် နက့ၤကွၢ်စ့ၢ်ကီးလၢ Reuters poll တၢ်ပာ်ဖျါ ပှၤမၤဝဲဒၣ် ပှၤဟံးဒၣ်ထံကီၢ်ဖိ ထံဖိကီၢ်ဖိ idea opinion လၢ နကဃုထၢမတၤဂၤလဲၣ်လၢ online သ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဖဲဖဲအံၤ အဃိန့ၣ် ခဲခဲန့ၣ် အ blue အါန့ၢ်ဝဲဒၣ်အဂီၤလံ လၢ Reuters ပာ်ဖျါဝဲဒၣ်မ့ၢ်နီၤ ဘၣ်မ့ၢ်ကွၢ်လၢ Fox တၢ်ကစီၣ် Fox တၢ်ကစီၣ်ဒုန့ၣ် အဝဲဒၣ် Trump အီၤဒုအါ ဒီးနမ့ၢ်က့ၤကွၢ်ဒီးလၢအဝဲ အလၢ Quinnipiac တၢ်ကစီၣ်ဒုန့ၣ် Trump အါ, ဘျီနမ့ၢ်က့ၤကွၢ်ဒီးလၢ Morning Consult ခါန့ၣ်က့န့ၣ် အဝဲ Trump အါမ့ၢ်ဧါ. အဃိန့ၣ်ဒီး နက့ၤကွၢ်ဝဲဒၣ်တခါတခါဒၣ်ဝဲစုာ်စုာ်န့ၣ် Trump အါအါဒံးလီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ အဝဲ တၢ်ဆၢကတီၢ်အိၣ်ဒံးဝဲဒၣ်တဘျုးလါဖိဒံး, အဃိန့ၣ် ကဘၣ်ပြၢဝဲဒၣ်ပှၤခံဂၤအံၤ ပကထံၣ်ဝဲဒၣ်ခဲခဲအံၤ ပှၤပိာ်မုၣ်ဒီးပှၤပိာ်ခွါပြၢ, ဒီးမ့မ့ၢ်ဒ်သိးလၢညါဒုး ပှၤပိာ်မုၣ်ပှၤပိာ်ခွါပြၢဒုး ပှၤပိာ်မုၣ်ဒုးပှၤတကွၢ်အမဲာ်ဘၣ်မ့ၢ်ဧါ, ပှၤပိာ်မုၣ်ဒုးပှၤပာ်လၢကျဲသံကျဲငါဘၣ်, ဘၣ်ဆၣ်န့ၣ်ခဲခဲအံၤဒုးဒီး ဒ်သိးပတဲန့ၣ်နီၤ တၢ်ဆၢကတီၢ်လဲၤထီၣ်လဲၤထီၣ် ပှၤပိာ်မုၣ်ဒီးပိာ်ခွါဒ်သိးသိး ထိၣ်ဖှံခိၣ်တုၤသိးသိး, တၢ်မၤမ့မ့ၢ်လၢတၢ်ဃၢဒုးဝံပြၢတန့ၢ်ဘၣ်မ့ၢ်နီၤ, မ့ၢ်က့ၤကွၢ်က့ၤလၢတၢ်ကူၣ်ဘၣ်ကူၣ်သ့ဒီးတၢ်စမးသ့ၣ်မတၤသ့ၣ်တဖၣ်ခိၣ်အီၤဒုးဒီး အဝဲ အကဲတၢ်ထဲသိးတုၤသိးကဲကဲန့ၣ်မ့ၢ်နီၤ, အန့ၣ်န့ၣ်တခါလၢပတဲဘၣ်န့ၣ်လိာ်သး ခဲခဲအံၤတၢ်ပြၢလၢပှၤခံဂၤအံၤန့ၣ်လီၤ. ဒီး ခဲက့ၤကဒါလၢတၢ်ဂီၤမူတစဲးဖိ, ယတဲယတၢ်ကတဲဒၣ်တစဲးဖိဒီး အိၣ်မနုၤ 24 တၢ်ကစီၣ်အိၣ်ဒံး, အပှၤ တၢ်တဲယၤကဲလဲၣ်နီၤ အဝဲမ့ၢ်တဲညီနုၢ်တၢ်ထီ အဝဲထီဖဲန့ၣ်ဘဲဘဲလီၤ. ဒီး ဝဲဝဲအံၤနီၤ ပကကွၢ်ဝဲဒၣ်ဆူမဲာ်ညါတစဲးဖိ ဒီးတနံၤညါအံၤ ပကတဲဝဲဒၣ်လၢအံၣ်စရ့လးကီၢ်ခိၣ်လဲၤတုၤဝဲဒၣ်ဆူကီၢ်အမဲရကၤနီၤ သမူသကိးနီၤ, အံၣ်စရ့လးကီၢ်ခိၣ်အလဲၤလၢအမဲရကၤန့ၣ် အဝဲ အတၢ်ဂ့ၢ်တၢ်ကျိၤလၢအလဲၤဝဲဒၣ်န့ၣ် အဒိၣ်ကတၢၢ်န့ၣ် မ့ၢ်ဒၣ်အလိၣ်ဘၣ်ဝဲဒၣ်တၢ်မၤစၢၤလၢအမဲရကၤ ဒီးလၢတၢ်စုတၢ်ကဝဲၤလီၤ. ဒီးမ့မ့ၢ်လၢအဝဲ Netanyahu ကီၢ်ခိၣ်န့ၣ် အံၣ်စရ့လးကီၢ်ခိၣ် Netanyahu န့ၣ် အဝဲဒ်သိးပတဲန့ၣ်နီၤ Joe Biden Democrat အတၢ်မၤစၢၤလၢအဂီၢ်န့ၣ် တကျၢၤသူၣ်ကျၢၤသးဘၣ်. ခဲခဲအံၤဒုး ပတဲတ့ၢ်မးလၢတၢ်ဆီတလဲကအိၣ်ထီၣ်ဘၣ်ဆၣ်နာ်က့တဝံၤဒံးဘၣ် တၢ်ဆၢကတီၢ်အိၣ်ဒံးနီၤ အဝဲဒၣ် Joe Biden န့ၣ် အိၣ်ဒံးဝဲဒၣ်လၢအခံဆ့ၣ်နီၤခိၣ်ဒံး အဃိသတးန့ၣ်ဒီး အဝဲဒၣ် Trump သ့ၣ်တဖၣ်န့ၣ် ဟဲဝဲဒၣ်မ့ၢ်ဆူၣ်ဘၣ်ဆၣ်သနာ်က့ ဘၣ်မနုၤလၢအဝဲ Netanyahu ကထံၣ်လိာ်အသးဒီး Donald Trump စ့ၢ်ကီး ဘၣ်ဆၣ်သနာ်က့ ခဲခဲအံၤဒီး Donald Trump ဒီး အအိၣ်ဝဲဒၣ်လၢ အ candidate လၢအလီၤစံယိယ့လၢကကဲဘၣ်ဖၢလီၤ အတၢ်စိတၢ်ကမီၤတအိၣ်နီတမံၤဘၣ်. တၢ်လၢအမၤဝဲမ့ၢ်သ့န့ၣ် လၢအမ့ၢ်ကဲထီၣ်မ့ၢ်ဝံၤမးန့ၣ် အကမၤဝဲ လၢအကဲထီၣ်မ့ၢ်ဝံၤမးဒီး အကမၤဝဲအဖီခိၣ်န့ၣ်ဒီး အဝဲ တၢ်ဆီတလဲတအိၣ်ဒံးဘၣ်အဃိန့ၣ် အဝဲတသ့ဒံးဘၣ်မး ဘၣ်ဆၣ်သနာ်က့န့ၣ် Netanyahu အဲၣ်ဒိးထံၣ်ဝဲဒၣ်ဒီး Donald Trump အဝဲဒ်သိးပတဲန့ၣ် အဝဲ Donald Trump ဒုးကမၤစၢၤအီၤဒီး ကျၢၤသးဒိၣ် တၢ်စူၢ်အါယၤဒိၣ်အဃိန့ၣ်ဧါ အခီၣ်ထံးအံၤန့ၣ် အဝဲလဲၤန့ၣ် အတၢ်လၢကလဲၤတဲဒၣ်န့ၣ်ဒီး ဘၣ်ဃးလၢကဃ့ဝဲဒၣ်တၢ်စုတၢ်ကဝဲၤနီၤ ဘၣ်ဆၣ်သနာ်က့ဒီး ခဲခဲအံၤဒုးဒီး ကဘၣ်လဲၤထံၣ်ဝဲဒၣ် Harris က့ ကဘၣ်လဲၤထံၣ်ဝဲဒၣ်ဒီး Joe Biden က့ ကဘၣ်ထံၣ်ဝဲဒၣ်ဒီး Trump က့ ဘၣ်ဆၣ်သနာ်က့ တၢ်လီၤတံၢ်လီၤဆဲးတအိၣ်နီတမံၤဘၣ်နီၤ ဘၣ်မနုၤအဃိလဲၣ် Harris အိၣ်ဒံးလၢအလီၢ် Biden အိၣ်ဒံးဝဲဒၣ်လၢအလီၢ် အဃိန့ၣ် ကဘၣ်လဲၤခီဖျိဝဲဒၣ် Biden လီၤ လဲၤ direct လၢ Trump အိၣ်တသ့ဒံးစ့ၢ်ကီးဘၣ် တၢ် Trump ဒီးမ့ၢ်တကဲထီၣ်ဘၣ်ဒံးဘၣ်မ့ၢ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲလဲၤဝဲဒၣ်ဒ်သိးလၢ ဃ့တၢ်စုတၢ်ကဝဲၤ အါန့ၢ်အလီၢ် တၢ်မၤစၢၤအါန့ၢ်အလီၢ် ဒီးကမၤတၢ်ဒုးဒီးအဒုၣ်အဒါမ့ၢ်ဧါ ကမၤတၢ်ဒုးဒီးအဒုၣ်ဒါ ဒီးလၢကျဲဒ်အံၤအဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ် အံၣ်စရ့လးကီၢ်ခိၣ်တဂၤကဲလဲၣ်နီၤ ဒ်သိးပတဲန့ၣ်နီၤ ပှၤကၠူဖိအိၣ်ဝဲဒၣ်ဒီဒူၣ် အဂၤ400နီၤ လဲၤရဲၣ်လီၤအသးဖဲရူမဲာ်ညါန့ၣ်နီၤ ဆ့ၣ်နီၤအိၣ်ဖဲဖဲန့ၣ် ပှၤမၢစံၣ်တစံၣ်ဘၣ် ဘၣ်မနုၤအဝဲန့ၣ် ကဲဝဲဒၣ်စးဒးပၠး protect တခါမ့ၢ်နီၤ ပာ်ဖျါထီၣ်သးတခါလၢ အဲၣ်ဒိးစံးဝဲဒၣ်န့ၣ် အမဲရကၤတဘၣ်ဟ့ၣ်လီၤဝဲဒၣ်အံၣ်စရ့လးပဒိၣ်တဖုအံၤက့ ဟ့ၣ်လီၤအံၣ်စရ့လးပဒိၣ်တဖုအံၤတၢ်စုတၢ်ကဝဲၤလၢၤဘၣ် လဲၤခးတၢ် ဒီးတၢ်လၢအဝဲသ့ၣ်လီၢ်ကီၢ်န့ၣ် hostage နီၤ ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ်န့ၣ် ကီၢ်ခိၣ်န့ၣ် တဂုာ်ကျဲးစၢးဝဲဒိၣ်ဒိၣ်ဘၣ် လၢပှၤသးသမူသ့ၣ်တဖၣ်န့ၣ် ကထူၣ်ဖျဲးဒီးကဟဲက့ၤကဒါက့ၤ လၢအမူဒံးဘၣ်မ့ၢ်နီၤ ကီၢ်ခိၣ်န့ၣ် လီၢ်ကီဝဲဒၣ်လီၢ်လၤ လီၢ်ကီဝဲဒၣ်အနၢ် အတၢ်စိတၢ်ကမီၤသ့ၣ်တဖၣ်န့ၣ် အိၣ်ဒံးအဃိန့ၣ် လီၢ်ကီဒံးဝဲဒၣ်တၢ်ဒုးန့ၣ်ကလဲၤ ကဆဲးဒုးတၢ်ဒံး အဃိသတးန့ၣ်န့ၣ်လီၤ. တမ့ၢ်ဝဲဒၣ်လၢ အဲၣ်ဒိးဝဲဒၣ်လၢထံဖိကီၢ်ဖိဒီး hostage သ့ၣ်တဖၣ်န့ၣ် ကပူၤဖျဲးအဂီၢ်ဘၣ်. တၢ်တဲသကိး ဘၣ်ဃးလၢတၢ်ကပျဲဝဲ hostage သ့ၣ်တဖၣ်န့ၣ်ဒီး အိၣ်ဝဲဒၣ်အဘျီတဖၣ်ဘျီ ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအံၣ်စရ့လးအကီၢ်ခိၣ်န့ၣ် အဝဲကစၢ် အဝဲသ့ၣ်ကစၢ်ကီၢ်ခိၣ်လီၤနီၤ တ take ဝဲဒၣ် serious ဘၣ်မ့ၢ်နီၤ အသးတအိၣ်ဝဲဒၣ်တုၤလီၤတီၤလီၤလၢကမၤပူၤဖျဲးဝဲဒၣ်ပှၤသ့ၣ်တဖၣ်န့ၣ်ဘၣ်. ထဲတမံၤန့ၣ် ကီၢ်ခိၣ် အံၣ်စရ့လးကီၢ်ခိၣ် Netanyahu န့ၣ် အိၣ်ဒၣ်လၢအလီၢ်ကီဝဲဒၣ်အလီၢ်အလၤဒီးအနၢ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်လီၢ်လီၢ်အဃိသတးန့ၣ်ဒီး လဲၤဝဲဒၣ်ဒ်သိးလၢဃ့တၢ်စုတၢ်ကဝဲၤန့ၣ်လီၤ. အဃိန့ၣ်ဒီးအဝဲသ့ၣ်အီၤဒုဒီး ပှၤတဖုန့ၣ် အကိးဝဲဒၣ်လၢ ပှၤတဖုန့ၣ် အကိးဝဲဒၣ်လၢ JVP မ့ၢ်နီၤ အကဲဝဲဒၣ်ပှၤအမဲရကၤ ဘၣ်ဆၣ်သနာ်က့ အကဲဝဲဒၣ်ပှၤ Jew အမဲရကၤကဲန့ၣ်မ့ၢ်မ့ၢ်နီၤ အဝဲလဲၤပာ်ဖျါထီၣ်သးကၤဝဲဒၣ်ဒီးဆ့ကၤဂီၤဂီၤမုၢ်ကအုဒူၣ်န့ၣ်နီၤ အိၣ်ဝဲဒၣ်အဂၤ400 ဘျဲၣ်ဘျဲၣ်ညါနီၤ လဲၤပာ်ဖျါထီၣ်သးဖဲလၢ Netanyahu ကီၢ်ခိၣ်တဘျီညါလဲၤန့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်ဒီး အဝဲန့ၣ်လဲၤဒ်သိးကဃ့ဝဲဒၣ်တၢ်စုတၢ်ကဝဲၤ လဲၤကျဲၤဃူကျဲၤဖိးက့ၤဝဲဒၣ် ဘၣ်မနုၤအဃိလဲၣ် လဲၤကျဲၤဃူကျဲၤဖိးတမ့ၢ်ဘၣ် sorry အကလဲၤတဲဘၣ်လိာ်ဖိးဒ့ဒီးလီၢ်ကအီၣ်ထီၣ်တၢ်စုတၢ်ကဝဲၤမ့ၢ်နီၤ လၢအဝဲဒၣ်အံၣ်စရ့လးကီၢ်ခိၣ် Netanyahu န့ၣ် မ့မ့ၢ်လၢတၢ်ဒုးလၢ Gaza ဟီဒုန့ၣ် ကိးမုၢ်နံၤဒဲး ခးတၢ်နီၤ air strike ခးတၢ်ဆူၣ်မးကိးမုၢ်နံၤဒဲးန့ၣ်လီၤ. ဒ်သိးတၢ်ကစီၣ်ပာ်ဖျါဝဲဒၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ပှၤသံပှၤဆါကိးမုၢ်နံၤဒဲးဖီခိၣ်ဒ်သိးပတဲန့ၣ်လီၤ ပှၤအါဂၤ မ့ၢ် UN မ့ၢ်မနုၤမတၤ ICC ICJ နီၤ ထံၣ်ဝဲဒၣ်လၢ အံၣ်စရ့လးမၤကမၣ်ဝဲတၢ်သိၣ်တၢ်သီနီၤ မၤဘၣ်ဒိဝဲဒၣ်ပှၤဟီၣ်ခိၣ်ဖိခွဲးယာ်ဒီး နမ့ၢ်ကွၢ်လၢနမဲာ်ချံတၢ်ကွၢ်ဒီး အဘၣ်ဒိကစီဒီ တၢ်ပှၤဘၣ်ဒိပှၤသံပှၤဆါဖိဒံဖိသၣ် ဘၣ်ဒိတဘၣ်ဒိလၢနဒိၣ်ဒီးမံလီၢ်မံလီၢ်ဂ့ၤမးနီၤ တၢၤထီၣ်တၢၤလီၤဒီးတၢ်ဘူၣ်တၢ်စၢၤကိးမုၢ်နံၤကဘၣ်လဲၤမံဖဲလဲၣ်ကဘၣ်လဲၤအီၣ်ဖဲလဲၣ်မးတသ့ၣ်ညါဘၣ်နီၤ ဒ်သိးပထံၣ်လၢတၢ်ဂီၤမူကိးမုၢ်နံၤဒဲး တၢ်ကစီၣ်ပာ်ဖျါဝဲဒၣ်အသိးန့ၣ်မးနီၤ ခးလီၤတၢ်ကိးမုၢ်နံၤဒ်န့ၣ် အဖီခိၣ်န့ၣ် မ့ၢ်တဲလၢကမၣ်တၢ်သိၣ်တၢ်သီဒီးဘၣ် ဘၣ်တၢ်ဟီ ပမ့ၢ်ဖီၣ်လၢတၢ်သိၣ်တၢ်သီဒီးကမၣ်မးန့ၣ်နီၤ ဘၣ်ဆၣ်သနာ်က့ဒီး အဝဲတၢ်သံကွၢ်အိၣ်ထီၣ်ဝဲဒၣ်လၢ ခီပညီတၢ်တဲဝဲဒၣ်လၢအံၣ်စရ့လးန့ၣ် လဲၤဝဲနုာ်ခးတၢ်က့နီၤ ဘၣ်ဒိဝဲဒၣ်ထံဖိကီၢ်ဖိ ဘၣ်သံထံဖိကီၢ်ဖိ ကမၣ်ဝဲဒၣ်ဖိသၣ်ခွဲးယာ် ပိာ်မုၣ်ခွဲးယာ် ဟီၣ်ခိၣ်ဖိခွဲးယာ် ဒီးဖဲဖဲန့ၣ် အံၣ်စရ့လးတၢ်သံကွၢ်အိၣ်ခိၣ်ခံကဒါက့ၤဝဲဒၣ်လၢ အဝဲ မ့ၢ်ကဲန့ၣ်ဟီဒုဒီး ဘၣ်မနုၤအဃိလၢဒုၣ်ဒါသ့ၣ်တဖၣ်န့ၣ်န့ၣ် လဲၤအိၣ်ဝဲဒၣ်ဒီးလဲၤ ဆွံအသးလၢပှၤထံဖိကီၢ်ဖိအိၣ်တၢ်လီၢ်ဒ်သိးပတဲမ့ၢ်တၢ်ဆါဟံၣ်အီၤ မ့ၢ် UN အရူဟါ UN အကၠိဟါ တၢ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်အီၤဒုဒီးလဲၤအိၣ်ဖဲတၢ်တရၢန့ၣ်ဒီး နဘၣ်လဲၤခးဖဲန့ၣ် နလဲၤခးလၢအဂၤတခါသ့မ့ၢ်ဧါ ဒုၣ်ဒါအိၣ်ဖဲန့ၣ် ဘၣ်မနုၤဃိလၢ အဝဲဒုၣ်ဒါ Hamas သ့ၣ်တဖၣ်န့ၣ် ဘၣ်သူဝဲဒၣ်ပှၤဟီၣ်ခိၣ်ဖိ အတၢ်အိၣ်တၢ်ဆိးတၢ်လီၢ် ပှၤထံဖိကီၢ်ဖိကမျၢၢ် အတၢ်လီၢ်တၢ်ကျဲလၢကမၤတၢ်ဒုးဒီးအံၣ်စရ့လးန့ၣ်လဲၣ် အဝဲတၢ်သံကွၢ်က့ၤအိၣ်ခိၣ်ခံကဒါကဲန့ၣ် အဃိန့ၣ် မ့ၢ်သုဝဲသုကစံးဆၢကဲလဲၣ် ကွၢ်လၢသုစံးဆၢက့ၤမ့ၢ်နီၤ အဃိန့ၣ် အိၣ်ဝဲဒၣ်ဒီးအလဲၤက့ၤ အိၣ်ဒီးအပျးလၢ်နီၤ တၢ်သံကွၢ်တၢ်စံးဆၢအိၣ်ဝဲဒၣ် ယၢ်ခီယၢ်ခီန့ၣ်လီၤ ဒ်သိးပတဲန့ၣ်မ့ၢ်နီၤ တဝံၤဒံးဘၣ်ဒီး ကဘၣ်မၤဝဲဝံၤအဂီၢ်န့ၣ်ဒီး ကီၢ်ခိၣ်န့ၣ် လဲၤလၢအမဲရကၤလၢအနီၢ်ကစၢ် ကလဲၤဃ့တၢ်စုတၢ်ကဝဲၤ ဃ့စ့ဃ့အါထီၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. အမဲရကၤဒီးအံၣ်စရ့လးန့ၣ် ပျၢ်စုပျၢ်ဃီတသ့ဘၣ်နီၤ ဘၣ်ဖီၣ်လီၤစု ဘၣ်လဲၤတကိးဒံးတၢ်ဖးယံာ်ဒံး ဒီး Trump မ့ၢ်ထီၣ်လၢကဆူၣ်န့ၢ်အလီၢ်ဒံး ဒီး Trump န့ၣ် အမၤန့ၣ်ကဲပှၤကၠူဖိ အဃိန့ၣ်ဒီး ဆၢထၢၣ်တတဲာ်လီၤမ့ၢ်နီၤ အဝဲန့ၣ်ပျးသးလီၤတခါ ဒီး ပကလဲၤဆူမဲာ်ညါတခါ ကဘၣ်ဃးဝဲဒၣ်လၢ အံၣ်စရ့လးဝဲလဲၣ် အဝဲအံၤ drone တခါန့ၣ်န့ၣ် ကထံၣ်ဘၣ်ဝဲဒၣ်လၢမဟါကအု drone တခါဃီလၢ အလဲၤကွံာ်သံလီၤ အလဲၤတၢၤလီၤအသးဖဲ မဟါကအု အံၣ်စရ့လးဝ့ၢ်ခိၣ် 10 ပှဲၤသီလဲၣ် 19 သွး လၢ Tel Aviv ဖဲဖဲန့ၣ်မ့ၢ်နီၤ drone တခါအံၤန့ၣ် Iran တ့ထီၣ်ဝဲဒၣ်လၢအနီၢ်ကစၢ် အတ့ထီၣ်ဝဲဒၣ်လီၤလီၤဆီဆီလၢ အကဒုးဝဲဒၣ်အံၣ်စရ့လးန့ၣ်လီၤ. တဲဝဲဒၣ်ဘၣ်မနုၤဃိလဲၣ် တၢ်ကဒုးအံၣ်စရ့လးအဂီၢ်န့ၣ်ဒီး ဒုးဝဲဃးဃ့လံ ဒ်သိးပတဲန့ၣ် ကူၣ်ဝဲလၢကျဲဘိဘိလံနာ်က့န့ၣ် အံၣ်စရ့လးန့ၣ် တပြဲးဖိလၢတၢ်ကဆူးနာ်က့န့ၣ် တသံတဟါမၢ်တလီၤမၢ်ဘၣ်ဒီး အဝဲသ့ၣ်နာ်က့န့ၣ် ကူၣ်ထီၣ်တၢ်န့ၣ်လၢကျဲမံမံဘိဘိ တ့ထီၣ်တၢ်စုတၢ်ဝဲၤလၢအသီသီမ့ၢ်ဧါ ဒီးတ့ဝဲဒၣ် drone တခါန့ၣ် အ target န့ၣ် ဒီးအတၢ်ကူၣ်ဘၣ်ကူၣ်သ့န့ၣ် လိၤလိၤဝဲဒၣ်လၢ ကခးဝဲဒၣ်အံၣ်စရ့လးလီၤ. အဃိန့ၣ်ဒီး ခးဝဲဒၣ်မဟါကဒီး အတၢ်ဘၣ်ဝဲဒၣ်တဘျီလံ. အဃိန့ၣ်ဒီး ခဲခဲန့ၣ်ဒီး မ့ၢ်တၢ်လၢအကျိၤအကျဲန့ၣ် သ့ၣ်ညါဝဲဒၣ်လံမ့ၢ်နီၤ ကဘၣ်တ့တၢ်စုတၢ်ဝဲၤဒ်လဲၣ်တကလုာ်လဲၣ် လၢကဘၣ်ဒုးဝဲဒၣ်အံၣ်စရ့လးန့ၣ်လီၤ. ဖဲန့ၣ် တၢ်ပတဲန့ၣ် Palestine ထံဖိကီၢ်ဖိသ့ၣ်တဖၣ် Palestine group 14 ဖု မဟါကအုတဖုဒီးတဖု လဲၤအိၣ်ဖှိၣ်လၢတရူး ဒီးတရူးန့ၣ် ပှၤသူအီၤသ့ယဲနီၤ တရူးန့ၣ် တၢ်မ့ၢ်တမံၤမံၤန့ၣ် အဝဲပှၤမၢအကျဲၤတၢ်နီၤ အဝဲမ့ၢ်စ့ၢ်ကီးဝဲဒၣ်ထံကီၢ်ဘီမုၢ်ဖးဒိၣ်တဘ့ၣ် လၢဟီၣ်ခိၣ်ချၢလၢမုၢ်ထီၣ်တခီပၤဒီး ပှၤလဲၤကွၢ်ထီၣ်အမဲာ်နီၤ Palestine မ့ၢ်လဲၤကွၢ်ထီၣ်အမဲာ်ဒံး မၢကျဲၤဃူကျဲၤဖိးတစၢၤန့ၢ်အီၤတၢ်လၢတၢ်ဒုးတၢ်ယၤကဝံၤဒီးဃ့အထံအကီၢ်ဒ်သိးပတဲမဟါန့ၣ်မ့ၢ်နီၤ အန့ၣ်တခါ ဒီးတကးဒံးဘၣ်တရူးနာ်က့န့ၣ် မ့ၢ်ဝဲ တရူးနာ်က့န့ၣ် တနံၤညါအံၤန့ၣ် လၢအကဲဝဲဒၣ် Ukraine အ foreign minister နီၤ Kuleba လဲၤထံၣ်လိာ်စ့ၢ်ကီးအသးဒီးတရူး ဒ်သိးလၢကတဲန့ၢ်ကျဲၤန့ၢ်စၢၤတၢ်ဒီး Russia တဘျီညါအံၤ Ukraine အခၢၣ်စး Ukraine အကဲဝဲဒၣ် foreign minister မ့ၢ်နီၤ လဲၤထံၣ်လိာ်သးဒီးတရူးန့ၣ် တဲဝဲဒၣ်လၢ Ukraine ခဲခဲအံၤန့ၣ် ready ဝဲဒၣ်လၢ ကတဲသကိးတၢ်ဒီး Russia လၢစီၢ်နီၤခိၣ်လၢတၢ်ဒုးကဝံၤအဂီၢ်လံစ့ၢ်ကီးန့ၣ်လီၤ. တနံၤဃီနီၤ သမူသကိးတၢ်တခါအံၤလီၤ စိတ်ဝင်စားက့ၤ တနံၤဃီလီၤ လါ July 24 သီအနံၤလီၤ. အဝဲ ဒီး နကီၢ်န့ၣ် အကဲထီၣ်သးလၢမဟါဒ်သိးလၢလါ July 25 သီ ဒီးတဲန့ၣ် ယဲအံၤတၢ်ကစီၣ်န့ၣ် နဘၣ်ပာ်သူၣ်ပာ်သးဝဲစဲၤခံတသီတသီ ခီဖျိသးလၢအဝဲ တနံၤ 23 သီအနံၤန့ၣ် Kuleba နီၤ Ukraine အ foreign minister လဲၤဝဲဒၣ်လၢတရူးကီၢ် သး ready လၢသးကတဲသကိးတၢ်ဒီး Russia လၢတၢ်ဒုးကဝံၤန့ၣ်လီၤ. ဒီးတကးဒံးဘၣ်န့ၣ် Ukraine အကီၢ်ခိၣ် Zelensky တနံၤညါစ့ၢ်ကီး တဲသကိးတၢ်ဒီး စဲးဖိလၢ Donald Trump တဲသကိးတၢ်ဂ့ၢ်ဖးဒိၣ်ခံထံၣ်တဲဝဲဒၣ်, တဲသကိးတၢ်ဂ့ၢ်ဖးဒိၣ်ခံထံၣ် လီၤတံၢ်လံတၢ်ဒုးတၢ်ယၤဂ့ၢ်တကဘၣ်လံ ဘၣ်ဆၣ်သနာ်က့န့ၣ် တဲတၢ်ဒံးမုၢ်ဒံးထ့ နီၤ အဝဲအလီၤတံၢ်လီၤဆဲး အတၢ်ဂ့ၢ်တၢ်ကျိၤမနုၤမတၤသ့ၣ်တဖၣ်န့ၣ် အဝဲတတဲဝဲဘၣ် တၢ်ကစီၣ်တပာ်ဖျါဝဲန့ၣ် အဝဲန့ၣ် ပတသ့ၣ်ညါစ့ၢ်ကီးဘၣ် နာ်က့န့ၣ် တၢ်ကစီၣ်န့ၣ် ဟူထီၣ်ပာ်ဖျါဝဲဒၣ်လီၤလၢ Zelensky ဆဲးအိၣ်ကိးဝဲဒၣ် Donald Trump phone ဘၣ်မနုၤအဃိလဲၣ် တၢ်ဆီတလဲကအိၣ်ထီၣ်အဃိန့ၣ်ဒီး Russia Europe န့ၣ် ကတီၤသး နီၢ် NATO ကတီၤသး ကွၢ်ထီၣ်အမဲရကၤမဲာ်ဒီးယုၢ်တသ့ဘၣ် အဝဲဒၣ် Trump မ့ၢ်တကဲကီၢ်ခိၣ်န့ၣ် ဒ်န့ၣ်အသိး Taiwan ဒီး Ukraine စ့ၢ်ကီး ကွၢ်ထီၣ်အမဲရကၤ ကီၢ်ခိၣ်ဒီးယုၢ် အမဲာ်ဒီးယုၢ်တသ့ဘၣ် မ့ၢ်ယကျိၣ်စ့တၢ်မၤစၢၤသ့ၣ်တဖၣ် မ့မ့ၢ်လၢ Harris မ့ၢ်ထီၣ်ဘၣ်ဖုးလၢကီၢ်ခိၣ်အီၤဒီး ကဆီတလဲန့ၣ် တဆီတလဲဒိၣ်ဒိၣ်ဘၣ် ဒ်သိးပတဲန့ၣ်မ့ၢ်နီၤ တၢ် Democrat ဖုဃီဒီး ကလဲၤဝဲဒၣ်ဒ်သိးသိးလီၤ. မ့ၢ်ကွၢ်တကကွၢ်တစဲးတမှဲးယဲၢ်န့ၣ်လီၤနီၤ, မ့ၢ်ဆူၣ်ထီၣ်ကဆူၣ်ထီၣ် မ့ၢ်ကၢ်လီၤကကၢ်လီၤအံၤလီၤ. ဘၣ်ဆၣ်န့ၣ် မ့ၢ်ထီၣ်ဝဲဒၣ်လၢ Trump န့ၣ် ဒ်သိး Trump တဲဝဲဒၣ်န့ၣ် ကမၤဝဲဒၣ်လၢ ဆီတလဲခဲလၢာ်လီၤ, မ့ၢ် Ukraine တစ့ၣ်ကစၢ်ဘၣ်. အဖီခိၣ်န့ၣ်ဒီး တနံၤညါအံၤ Zelenskyy ဆဲးအိၣ်ကိးစ့ၢ်ကီးဝဲဒၣ် Donald Trump တဲဝဲဒၣ်တၢ်ဂ့ၢ်ဖးဒိၣ်ခံထံၣ် တဲဝဲဒၣ်တၢ်ဒုးတၢ်ယၤဂ့ၢ်ပာ်လံ, တဲတၢ် detail သ့ၣ်တဖၣ်န့ၣ်ဒီး ပတသ့ၣ်ညါဘၣ်, ပမ့ၢ်သ့ၣ်ညါလၢခံပကတဲန့ၣ်လိာ်သး. ဘၣ်ဆၣ်သနာ်က့လၢအဝဲတဲဆဲးဖိဝံၤလီၢ်ခံန့ၣ် Donald Trump post လီၤဝဲဒၣ်လၢအ social media platform န့ၣ် တဲဝဲဒၣ်လၢတၢ်တဲသကိးလဲၤသးလၢအဂ့ၢ်အဝီဘၣ်လီၢ်ဘၣ်စးန့ၣ်လီၤ. နၢ်ဟူဘၣ်ပှဲၤပှဲၤန့ၣ်လီၤ. မ့ၢ်တဲဝဲလၢ ဘၣ်လီၢ်ဘၣ်စးလၢအဝဲ အဂ့ၢ်အဝီဘၣ်လီၢ်ဘၣ်စးန့ၣ်လီၤဒီး မ့ၢ်တၢ်လၢအဂ့ၤန့ၣ်လီၤ. ဘၣ်ဆၣ်န့ၣ် မ့ၢ်မတၤဒုး ဘၣ်လီၢ်ဘၣ်စးအဂ့ၢ်အဝီလီၤဒီး ပတမၤန့ၢ်ဘၣ်တၢ်ဂ့ၢ်တၢ်ကျိၤနီတမံၤဘၣ်, ပဘၣ်အိၣ်ခိးကနၣ်ဒံးမ့ၢ်နီၤ. အဃိသတးန့ၣ်ဒီး Zelenskyy နီၤ Ukraine ကီၢ်ခိၣ်တဲဒၣ်ဒီး Trump လၢန့ၣ်န့ၣ် အဝဲ foreign minister လဲၤထံၣ်လိာ်သးဒီးတရူး မၢကျဲၤန့ၢ်စၢၤဝဲဒၣ်တၢ်လၢကတဲသကိးတၢ်လၢစီၢ်နီၤခိၣ်ဒီးတရူးလၢကမၤဝဲဒၣ်တၢ်ဒုး အဃိန့ၣ် ပကထံၣ်ဘၣ်ဒံးတၢ်ဆီတလဲတယံာ်ဘၣ်တကအိၣ်ထီၣ်လီၤနီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် မ့မ့ၢ်လၢ Trump ထီၣ်ဝဲဒၣ်တၢ်ဆၢကတီၢ်အိၣ်တဘျုးလါဒံးမ့ၢ်ဧါ. အဃိန့ၣ် Trump န့ၣ် အမ့မ့ၢ်နၢၤဒၣ်ကယၢၤန့ၣ် ပှၤယွ့မ့ၢ်အီၤလၢလါ November မ့ၢ်နီၤ, လါ November တနံၣ်ညါအံၤ မ့ၢ်နၢၤဒၣ်ကယၢၤန့ၣ် တမ့ၢ်လၢတၢ်စိတၢ်ကမီၤကအိၣ်တဘျီဃီဘၣ်. နာ်က့အကစၢ်ဒုး မ့ၢ်နၢၤန့ၣ် မိၣ်သးလဲၤထီၣ်ဆ့ၣ်နီၤတဘျီဃီလီၤနီၤ. တၢ်မၢ Joe Biden ဆ့ၣ်လီၤလၢခဲခဲအံၤလံ ဒီး အကဘၣ်လဲၤဆ့ၣ်နီၤန့ၣ် လၢလါ January အသီတနံၣ် အသီ20မး အမ့ၢ်နၢၤန့ၣ် ပကဆ့ၣ်မ့ၢ်နီၤ အဝဲကအိၣ်ဝဲဒၣ်ဒီးတၢ်စိတၢ်ကမီၤပှဲၤတုၤဖဲဖဲန့ၣ် ဒီးဘၣ်ဃးလၢ Project 2025 ဒ်သိးလၢယတဲတ့ၢ်မဟါကအု project တခါန့ၣ် ပှၤတ့ထီၣ်ဝဲဒၣ်လီၤလီၤဆီဆီလၢ Republican Party အဂီၢ်လီၤ. ကီၢ်ခိၣ်ကထီၣ်ဖဲလဲၣ်တဂၤလဲၣ် မ့မ့ၢ်လၢဟဲဝဲဒၣ်လၢ Republican Party န့ၣ် သူဝဲဒၣ်တၢ်စိတၢ်ကမီၤလၢ Project 2025 တခါန့ၣ်န့ၣ် ကအိၣ်ဝဲဒၣ်ဒီးတၢ်စိတၢ်ကမီၤပှဲၤတုၤလီၤ. အဃိန့ၣ်လၢတၢ်ပှဲၤတုၤတခါန့ၣ် အဖီခိၣ်န့ၣ်ဒီး ခဲခဲအံၤဟီဒီး ဒ်သိးပတဲန့ၣ်ဒီး ပှၤပိာ်မုၣ်သ့ၣ်တဖၣ်န့ၣ် က့ၤဝဲဒၣ်လၢ Harris အါန့ၣ် ဒ်သိးပတဲတ့ၢ်မဟါကနီၤ ဘၣ်ဃးတၢ်သိၣ်တၢ်သီလၢအဝဲ တၢ်မၤတုာ်ဖိဧါ တၢ်မၤဟးဂီၤဖိဧါသ့ၣ်တဖၣ်န့ၣ် ခဲခဲအံၤ state တနီၤနီၤဒုး အဝဲကမၣ်တၢ်သိၣ်တၢ်သီမ့ၢ်နမၤတဘူၣ်ဘၣ်မ့ၢ်နီၤ ဒ်သိးပတဲန့ၣ် ပှၤပိာ်မုၣ်န့ၣ် တဘျီတခီၣ်ဒီး မ့မ့ၢ်လၢအဲၣ်လိာ်ကွံလိာ်သးဒီး နဒၢဒီးကိးညါဒံးမ့ၢ်ဧါ တဘျီတခီၣ်ပှၤဖီၣ်ပှၤမၤတရီတပါန့ၣ် ပှၤပိာ်မုၣ်သ့ၣ် ပိာ်မုၣ်သ့ၣ် ပိာ်မၢၤသ့ၣ် လီၤမၢ်ဒီယုၢ်ဒီး ပှၤလဲၤဆါအီၤဖဲလဲၣ်ဖဲလဲၣ် ကဲထီၣ်သးတဘျီခီၣ်န့ၣ် အဃိန့ၣ် ပှၤပိာ်မုၣ်တနီၤနီၤအဖိအိၣ်လၢ အတထံၣ်ဝဲအပၢ်ဘၣ် မ့ၢ်အပၢ်ကလဲၤမရၤတကျဲဝဲအဃိန့ၣ် ပှၤဖိသၣ်လီၤလဲၤဟးအိၣ်ဝဲကျဲပိာ်ကျဲပာ် နာ်က့တၢ်လၢကီၢ်လီၤဝါကီၢ်န့ၣ် အဂ့ၤတခါ အတဒ်သိးလၢယိၤကီၢ်ဘၣ်. တၢ်လၢယိၤကီၢ်န့ၣ် ပှၤပိာ်မုၣ်တနီၤနီၤန့ၣ် အဒၢဘျီဒီး အမ့ၢ်ဟးအိၣ်ဖျဲၣ်ဖိန့ၣ် အတၢဝဲလၢတၢ်တခါဒၢပူၤ ဖဲဖဲတခါန့ၣ် နကွၢ်စၢကွၢ်နီၤ နသမူသကိး ယကွၢ်ဃဲဃဲလီၤ တမ့ၢ်ထဲအမဲရကၤဘၣ် Canada န့ၣ် Canada နာ်က့န့ၣ် သမူသကိးသ့ၣ်အအိၣ်လီၤ ဝဲဒၣ် ပပှၤကညီပကိးညီနုၢ်လၢနၢ်လ့နာ်က့ တမ့ၢ်အကဲဝဲဒၣ်လၢ homeless တနီၤသ့ၣ် အဝဲသ့ၣ်မူၤတၢ်မူၤတၢ်ဘှီးဘျီဒုးဒၣ် လၢအကျိၤအကျဲမူနာ်က့တၢ်မူၤတၢ်ဘှီးဒီး တိကီၢ်လီၤသးအိၣ်ကဲသုနီၤ ဒၢထီၣ်တဂၤဂၤတဂၤဂၤဘျီဒီး အဖိန့ၣ် ဟးအိၣ်လၢကျဲပိာ်ကျဲပာ် နာ်က့အိၣ်ဝဲဒၣ်တၢ်ကရၢကရိလၢအဝဲသ့ၣ်တဖၣ်န့ၣ်ဒီး ဟံးက့ၤဝဲဒၣ်ဖိသၣ်သ့ၣ်တဖၣ်န့ၣ် ပဒိၣ်ဘၣ်ကွၢ်က့ၤမ့ၢ်နီၤ ပှၤဖိသၣ်ဒၣ်ဖဲဖဲဒၣ်ပှၤပာ်ဒိၣ်ဝဲဒၣ် နကစၢ်ဟးဃုတၢ်တဃာ်ဒီး နဟးမံလၢကျဲပာ် နမၤနဖိတဂၤ ပဒိၣ်တကွၢ် ပဒိၣ်တအဲၣ်ဝဲဘၣ်မ့ၢ်နီၤ အဃိဒီးပှၤဖိသၣ်သ့ၣ်တဖၣ်န့ၣ်ဒီး လဲၤက့ၤဝဲဒၣ်လၢ တၢ်ပဒိၣ်တၢ်ကွၢ်ထွဲအလီၢ်မနုၤမတၤန့ၣ်မ့ၢ်ဧါ အဃိဒီးတနီၤနီၤဟီဒုဒီး ဒ်သိးလၢ Canada ဟီဒု အတၢ်သိၣ်တၢ်သီတအိၣ်ဘၣ်မ့ၢ်နီၤ ဘၣ်ဃးလၢ တၢ်သိၣ်တၢ်သီလၢပှၤမၤဟးဂီၤဖိသ့ၣ်တဖၣ်ဒ်န့ၣ် အတကမၣ်ဘၣ်နီၤ အဝဲဒၣ် ပှၤဟ့ၣ်ဝဲအခွဲးလီၤအဃိနီၤ ပှၤလၢအသးတဆူၣ်ဟံၣ်ဖိဒံးဘၣ်အကျါဒီး လဲၤမၤဝဲသ့ ပှၤလၢတနီၤနီၤမ့ၢ်ကဲထီၣ်သးဒ်သိးလၢ ဟဲလၢဂ့ၢ်ဘၣ်ကျိၤလၢၤဘၣ်သ့ၣ်တဖၣ်ဒီး လဲၤမၤဝဲသ့ဒီး နာ်က့လၢအမဲရကၤအတၢ်သိၣ်တၢ်သီန့ၣ် ဖီၣ်ဃံးဝဲဒၣ်တခါန့ၣ် အဖီခိၣ်န့ၣ်ဒီး ပှၤပိာ်မုၣ်တနီၤနီၤဟီဒုဒီး တမ့ၢ်ကိးဂၤဘၣ်မ့ၢ်နီၤ လၢတနီၤနီၤလီၤ မ့ၢ်ယၤဘၣ်မနုၤအဃိလၢ အဝဲသ့ၣ်အကစၢ်တၢ်ဆၢတဲာ်အကစၢ် future ဒီး အဝဲဒၣ်ကဃုထၢဝဲကသ့အဂီၢ်ဒီး အဝဲသ့ၣ်တကလဲၤဆှၢဝဲဒၣ်လၢ Harris မ့ၢ်ယၤ Harris ဂဲၤလိာ်ဝဲဒၣ်လၢပိာ်မုၣ်သ့ၣ်တဖၣ်န့ၣ် အဂီၢ်စ့ၢ်ကီးလၢတၢ်သိၣ်တၢ်သီကမၤဘၣ်က့ၤဝဲဒၣ်မ့ၢ်နီၤ အန့ၣ်တခါတဲတဲက့ၤဒီးလၢအမဲရကၤတၢ်အဘၣ်ထွဲလိာ်သးခဲလၢာ် ဒီးခဲခဲအံၤန့ၣ် အဝဲ ဒ်သိးပတဲန့ၣ် အဝဲလၢ ယတဲဝဲဒၣ်လၢအံၣ်စရ့လးဝံၤလံနီၤ အံၣ်စရ့လးအဃိန့ၣ် Ukraine ကီၢ်ခိၣ်တဲဝဲဒၣ်ဒီး တဲဒၣ်ဒီး Donald Trump ဒီးပကမၤန့ၢ်အါထီၣ်တၢ်ဂ့ၢ်တၢ်ကျိၤဆူမဲာ်ညါ ပကတဲန့ၢ်လိာ်သး ဒီးခဲခဲန့ၣ်ဖျါသးလၢ Ukraine န့ၣ် ဘၣ်ဒီးတၢ်မိၣ်ပတုာ်လၢတၢ်ဒုးကဲးကဲးလံ နာ်က့န့ၣ် Ukraine အနီၢ်ကစၢ်တဲဝဲဒၣ်လၢသးဝဲနာ်က့န့ၣ် တဘၣ်မ့ၢ်ကီးလၢကွၢ်ထီၣ်ဝဲဒၣ်အမဲရကၤမဲာ်ဒီယုၢ်စ့ၢ်ကီးဒုးတမ့ၢ်ဘၣ် အဝဲသ့ၣ်နာ်က့ဒီးတၢ်ကူၣ်ဘၣ်ကူၣ်သ့အိၣ်ယဲဒီး Ukraine ဒီးတ့ဆါတၢ်စုတၢ်ဝဲၤလၢညါလၢပျၢၤလံၤလံၤနီၤ နာ်က့န့ၣ် အဝဲကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဖးဒိၣ်ယဲတၢ်ဖးနးညါ နာ်က့န့ၣ် အဝဲသ့ၣ်န့ၣ် ဂုာ်ကျဲးစၢးတ့ထီၣ်ဝဲဒၣ် missile လီၤနီၤ မျိာ်ကျိဖးဒိၣ်လၢခးတၢ်ယံၤသ့ၣ်တဖၣ်န့ၣ် အကစၢ်တၢ်ကူၣ်ဘၣ်ကူၣ်သ့အိၣ်ကစၢ်တ့ထီၣ်ဝဲလဲၤကူကဲလီၤနီၤ ဆူမဲာ်ညါဒီး ကဲလဲၣ်ကဲလဲၣ် နကဘၣ်ဆၢထၢၣ်ကစၢ်ခီၣ်ဒ့လီၤ နဆၢထၢၣ်ပှၤကညီဒီယုၢ်တသ့ဘၣ်နီၤ ပကမၤဆၢထၢၣ်ဒီယုၢ်တသ့ဘၣ် ဒီးအနီၢ်ကစၢ်န့ၣ် အၢၣ်လီၤစ့ၢ်ကီးဝဲဒၣ်လၢမ့ၢ် ကသါလၢပှၤနါတခံဒီယုၢ်တသ့ဘၣ် ကဘၣ်မၤဝဲဒီးဒ်သိးပတဲန့ၣ် တ့ထီၣ်ဝဲသ့ၣ် drone စံ drone drone လၢပီၣ်လဲၣ် drone လၢကလံၤဒီး တ့ထီၣ်ဝဲဒၣ်ခဲခဲန့ၣ် ဂဲၤလိာ်ဝဲသပှၢ်လီၤမ့ၢ်နီၤ missile ကျိခးတၢ်ယံၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်ဒုးန့ၣ် မ့ၢ်ကဝံၤဧါတဝံၤဧါ မ့ၢ်ဝံၤနာ်က့န့ၣ် ကဟဲက့ၤကဒါဆံးလဲၣ် အကဘၣ်ကတီၤသးစ့ၢ်ကီး အဝဲန့ၢ်ဘၣ်ဝဲဒၣ်ကျိခးတၢ်ယံၤ long range လၢအမ့ၢ်အမဲရကၤဟ့ၣ်အီၤ မ့ၢ်ထံဂုၤကီၢ်ဂၤဟ့ၣ်အီၤဒၣ် ခးဖဲသးတသ့ ပမ့ၢ်တဲခးတုၤဖဲန့ၣ် နဘၣ်ခးတုၤဖဲန့ၣ် ပမ့မ့ၢ်လၢကစၢ်တ့ထီၣ်လၢ make in Ukraine လၢနခးလဲၤလူယၤနီၤ ဘၣ်မနုၤဃိလဲၣ်တၢ်ပှၤဟဲဒုးနၤ နခးပှၤကညီကီၢ်ပၢလီၤ ဘၣ်ဆၣ်န့ၣ် နမ့ၢ်သူပှၤတၢ်ဒီး ပှၤမ့ၢ်တဲ make in USA, make in England, Germany ပှၤမ့ၢ်တဲနၤခးန့ၣ် နမ့ၢ်ခး ပြဿနာ ကထီၣ်ဒီးလၢနခံဖုဒီး အကအီၣ်မးနီၤ အိၣ်တၢ်တခါန့ၣ်န့ၣ် တခါနီၤ ဘၣ်ပကလဲၤဝဲဒၣ်ဆူမဲာ်ညါတခါ အကတၢၢ်တခါ ဘၣ်ဃးလၢခဲကဲ Russia န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအသုးနီၣ်ဂံၢ်န့ၣ် ပဆိကမိၣ်သးလၢပှၤလၢအဘၣ်ကွၢ်ဆၢၣ်မဲာ်ဒီးသုးနီၣ်ဂံၢ်န့ၣ် ထဲ Ukraine တမ့ၢ်ဘၣ်နီၤ Russia နာ်က့န့ၣ် ဘၣ်ကွၢ်ဆၢၣ်မဲာ်ဒီးသုးနီၣ်ဂံၢ်န့ၣ်လီၤ. 2022 ထၢသုးထီၣ်ဘးသၢကလီၢ်သၢကလီၢ်ဘျဲၣ် ဒီးဆှၢဃီၤဝဲဒၣ်လၢတၢ်ဒုးမဲာ်ညါအတၢ်သံတကလီၢ်ဘျဲၣ်လံနီၤ ခဲလၢာ်ခဲဆ့လၢတၢ်ဒုးစးထီၣ်န့ၣ် အဝဲသံဒီးဘၣ်ဒိန့ၣ် တစှၤန့ၢ်ဝဲဒၣ်ယဲၢ်ကလီၢ်ဘၣ် တၢ်ကစီၣ်ပာ်ဖျါဝဲဒၣ်အသိးယတဲလၢပူၤကွံာ်အသိးမ့ၢ်နီၤ ဒီးဘၣ်ဆၣ်န့ၣ်လၢအသံန့ၣ် တကလီၢ်ဒီးခံကလးန့ၣ် စံၣ်တပူၤဘၣ် စံၣ်တပူၤဘၣ်နီၤ လၢအဝဲကျါအဘၣ်ဒိမ့ၢ်ယါ တမ့ၢ်လဲၤဒုးတၢ်သ့ ဟဲက့ၤထီၣ်တၢ်ဆဲးအိၣ်ဖျိးဖျိး မ့ၢ်ယါအဃိန့ၣ်နီၤ ခဲခဲအံၤန့ၣ် Russia နာ်က့န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်သုးခိၣ်န့ၣ် အဝဲကထၢအါထီၣ်သုးအဂီၢ်န့ၣ် အတၢ်ကီက့ အမၤဆူၣ်ဝဲတသ့ဘၣ်နီၤ Russia န့ၣ် အမၤဆူၣ်ဝဲတသ့ဘၣ်နီၤ အပျံၤဘၣ် အဘၣ်ပာ်ကဲစ့ၢ်ကီးထံဖိကီၢ်ဖိ ဒီးအထံဖိကီၢ်ဖိ support လၢပှဲၤလီၤလၢအမၤတၢ်ဒုးဒီး Ukraine န့ၣ် ဘၣ်ဆၣ်န့ၣ် အမ့ၢ်လိၣ်ဘၣ်သုးန့ၣ် အကဘၣ်သူဝဲဒၣ်ကျဲအဂၤတဘိဘိ ဒ်သိးလၢပှၤသးကပာ်ပှၤကလဲၤကဲသုး ဒ်သိးပတဲန့ၣ်မ့ၢ်နီၤ တနီၤနီၤစံၣ်ဖျိးအိၣ်က့ ဒ်သိးပတဲန့ၣ် လဲၤစံၣ်ဝဲဒၣ်တဆံကီၢ်ဆၢမ့ၢ် Finland, Sweden သ့ၣ်တဖၣ်န့ၣ်နီၤ အဝဲဒၣ်စံၣ်ဖျိးအိၣ် ကီၢ်ဆၢလၢဘူးသ့ၣ်တဖၣ်န့ၣ် ကဲသုးတမုာ်ဘၣ်န့ၣ် ဒီး ခဲခဲန့ၣ် Russia ဘၣ်မၤအါထီၣ်ဝဲဒၣ်က့နီၤ ဟ့ၣ်အါထီၣ်ဝဲဒၣ်ပှၤသုးဖိအလါလဲနီၤ ဟ့ၣ်အါထီၣ်ဝဲဒၣ်ပှၤသုးဖိလါလဲ ဒ်သိးလၢပှၤသးကပာ် သုတမ့ၢ်လၢတၢ်မၤဆူၣ်တဂ့ၤ ဘၣ်မနုၤလဲၣ် နမ့ၢ်မၤဆူၣ်မၤဆူၣ်ယံၤန့ၣ် ထံဖိကီၢ်ဖိမ့ၢ်ထီဒါန့ၣ် ပှၤကသ့န့ၢ်အနးသ့ အဝဲမၤဝဲက့န့ၣ်စ့ၢ်ကီးဘၣ်နီၤ အဃိန့ၣ် ဒ်သိးလၢပှၤထံဖိကီၢ်ဖိသးကပာ်လၢကလဲၤကဲသုးန့ၣ် မၤထီၣ်ဝဲလါလဲ ဒီးပှၤလၢအနုာ်လီၤသုးသီသ့ၣ်တဖၣ်န့ၣ် အဝဲဟ့ၣ်ဝဲဒၣ်ဒီး bonus နီၤ အဝဲဒၣ်ဟ့ၣ်ဝဲဒၣ်ဒီး အဖိအမါအ family သ့ၣ် ဟးထီၣ်ဟးလီၤတၢ်လဲၤတၢ်က့ၤ ကွၢ်ထွဲဝဲဒၣ်မ့ၢ်နီၤ ကွၢ်ထွဲဝဲဒၣ်တုၤလၢအ family ညါ ဒီးလၢအပူၤကွံာ်န့ၣ် ပှၤသုးဖိတဂၤန့ၣ် ပှၤသုးဖိတဂၤန့ၣ်လီၤ လါလဲလီၤ ခဲခဲန့ၣ် တမ့ၢ်လၢၤဘၣ်နီၤ ပှၤသုးဖိန့ၣ် လါလဲဒီးလါလဲဒိၣ်က့ ဒီးတကးဒံးဘၣ်ဒီး အဝဲဟ့ၣ်ပၠးဒီး bonus က့ ကွၢ်ထွဲပၠးန့ၢ်ဒီးပှၤ family ဒံး ဒ်သိးလၢပှၤသးကပာ်လၢကလဲၤကဲသုးအဂီၢ်န့ၣ်လီၤ. အဃိန့ၣ်ဒီး ဒ်သိးပတဲန့ၣ်နီၤ ပှၤ Russia နာ်က့ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးသုးနီၣ်ဂံၢ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် problem အိၣ်ထီၣ်ဝဲဒၣ်လံ ဒီးဘၣ်ဆၣ်သနာ်က့ဒီး ဒ်သိးပတဲန့ၣ် အဝဲမ့ၢ် အဝဲသုးမ့ၢ်လီၤစှၤတပှၢ်တၢၢ်ဒီး ဃုဝဲမ့ၢ်တဘၣ်လၢလၢကစၢ်ကီၢ်ပူၤဘၣ်ဒီး အဝဲတကိးအိၣ်ဒံး ခ့ကၠီအူန့ၣ် ကတီၤဃာ်သုးလၢအကလီၢ်လၢကဆှၢန့ၢ်အီၤန့ၣ်နီၤ တၢ်မ့ၢ်သးခဲခဲန့ၣ် တလိၣ်ဝဲဒံးဘၣ် အမ့ၢ်လိၣ်ဝဲလၢမုၢ်တနံၤန့ၣ် ဆဲးလီၤ phone တထံၣ်န့ၣ် ပှၤဆှၢထီၣ်န့ၢ်အီၤတုၤလီၤ အတယံၤဘၣ် ကီၢ်ဆၢသ့ၣ်တဖၣ်လၢ Russia ဒီး North Korea ထီၣ်ဟဲလၢလံမ့ၣ်အူမးတုၤဒံးမ့ၢ်ဧါ အဝဲန့ၣ် လၢပတဲဘၣ်န့ၣ်လိာ်သးနီၤ တၢ်ဒုးတၢ်ယၤမ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤ တဟါညါအံၤန့ၣ်လီၤ. ယစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တခါအံၤ ဆိသးကတဲဖုၣ်ဖုၣ် တဲဒီးတဘျီနၣ်ရံၣ်ဘၣ်ကဒီးလံ ဒီးဒ်လဲၣ်ဒ်လဲၣ်ဒီး အဝဲဒၣ်တၢ်ဘျုးလီၤ ပှၤလၢ subscribe မ့ၢ်တ subscribe ဘၣ်တကျါဒီးဝံသးစူၤ ဂ့ၤဘၣ်လၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲပ့ၢ်လီၤဒီး တဲမနုၤတဲမတၤလၢသုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်